Congratulations, you have matched obstetrics and gynecology at St. Peter's. Congratulations, you have matched. နီၢ်ကၢ်တကဲကၠီတဟါညါအံၤ, လဲၤမၤတၢ်မၤဟါက့ၤလီၤဒ်ဒီး မံကမၣ်သး မံကမၣ်သး မံနီၢ်သးလၢ 8 နၣ်ရံၣ်. အိၣ်လၢသုးက့နွံ သုးက့နွံ, တၢ်အံၤဝဲသုးက့နွံ. အမြဲတမ်းအားပေးနေတယ်နော်။ Thank you ပါ။ ကျေးဇူးတင်ပါတယ်။ Hello, good morning. တဟါညါန့ၣ် ခဲရံဖးဝဲဒၣ် Thank you, thank you, thank you for share my video. ဘၣ်တဘၣ်မနုၤအဃိသတးလဲၣ် ယတ live လီၤလၢ Facebook လၢၤဘၣ်ဘျီဒုး တဘျီတခီၣ်ယဲလၢအိၣ်ခိးကွၢ်ယဲလၢ Facebook သ့ၣ်တဖၣ်န့ၣ် ကဘၣ်က့ၤကွၢ်ဒၣ်လၢနအိၣ်မး. အိၣ်ဆူၣ်အိၣ်ချ့သရၣ်မုၣ် thank you ဟဲကွၢ်ယဲလၢသရၣ်မုၣ်တဂၤလံ. ဟဲကွၢ်ယဲလၢသရၣ်မုၣ်ဒီး ပှၤညီတနီၤမ့ၢ်နၢ်ဟူဒီး အကဆိးက့သံဒီးနီၤ. Okay, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. တဟါညါအံၤန့ၣ် ခဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤတဆံးတက့ၢ်လၢတၢ်ဒုးတၢ်ယၤလၢသုးက့ဃုအပူၤဒီး တကးဒံးဘၣ်န့ၣ် က continue တၢ်လၢသုးက့လွံၢ်လၢသုးက့ယဲၢ်တၢ်ဂ့ၢ်တၢ်ကျိၤမ့ၢ်နီၤ. အဘၣ်မတၤဒုးအဃိသတးလဲၣ်န့ၣ် ခဲခဲန့ၣ် ပဝဲဒၣ်ပထံၣ်ဘၣ်စ့ၢ်ကီးလီၤ. ပပှၤကညီဖိသ့ၣ်တဖၣ်န့ၣ် အဒုးဒၣ်နီၤ, အဒုးဒၣ်ဘၣ်ဆၣ်သနာ်က့လၢအဒုးဒၣ်သ့ၣ်တဖၣ်အဖီခိၣ်န့ၣ် မ့ၢ်အဒုးဒၣ်အပိၢ်စၢ်ကဲလဲၣ် ဒီးဘၣ်မနုၤအဃိသတးလၢတဘျီဘၣ်တဘျီန့ၣ် ပှၤကညီဖိသ့ၣ်တဖၣ်န့ၣ် အဝဲဒုးဝဲဒၣ် တၢ်သ့ၣ်တဖၣ်န့ၣ် ကဲသိးဒီးလၢညါခါန့ၣ် ကဒုးဝဲဒၣ်စခန်းတဖျၢၣ်တဖျၢၣ်နီၤ, တၢ်လီၢ်တၢ်ကျဲတခါတခါလၢပှၤဟဲဆီလီၤပာ်ပှၤသးလၢ 2 နံၣ် 3 နံၣ် 4 နံၣ်ယဲန့ၣ်န့ၣ်, နကလဲၤထီၣ်ဝဲဒၣ်ညီညီဖိ 15 မံးနံး နထီၣ်ကန့ၢ်, တသီအတီၢ်ပူၤနထီၣ်ကန့ၢ်န့ၣ် တအိၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ခဲခဲန့ၣ် တၢ်ဒုးတၢ်ယၤခဲခဲဟီဒုန့ၣ်တမျိုး အဝဲဒၣ် စခန်းတဖျၢၣ်န့ၣ် နလဲၤထီၣ် 15 မံးနံးန့ၣ်လီၤ. ဝံၤန့ၣ်ဖဲအယ့ပူၤန့ၣ် ပှၤကညီလၢအဘၣ်ဒိဘၣ်ထံးသ့ၣ်တဖၣ်ဒုးအိၣ်, အိၣ်နာ်က့ခီဖျိလၢအဝဲတဒူၣ်အီၤဒုဒီး ဘၣ် defend လိာ်သးတစဲးတမှဲၤယ့ၣ် ကဘၣ်ပာ်ဖျါဝဲကဲသိးဒီးလၢတၢ်ဒုးတၢ်ယၤအပတီၢ်ယ့ၣ်, အဃိသတးန့ၣ်ဒီးအဝဲဒၣ်တၢ်အိၣ်ကဲန့ၣ်နီၤမ့ၢ်နီၤ ယကတဲသုပှၤကညီဖိအိးထီၣ်သုမဲာ်သၣ်ချံ, အမ့ၢ်တၢ်လၢထံန့ၣ်နဝဲၤလိာ်သးန့ၣ် ဝဲတပာ်သံဝဲတပာ်သံလီၤ. ဒီးပှၤကညီတနီၤနီၤဆိကမိၣ်ဝဲဒၣ်လၢ ပှၤကညီအသံဒုး ကဲသိးဒီးပှၤတဲလီၤတၢ်ကစီၣ်သ့ၣ်တဖၣ်အံၤဒီးကမၣ်, ပှၤမ့ၢ်သံဒုးပှၤတမၤလိာ်ကွဲတၢ်ဘၣ်ယဲ. တၢ်လၢဟၢပှၤဂဲၤထံရူၢ်ကီၢ်သဲးန့ၣ် ပှၤဂဲၤဝဲဒၣ်အပိၢ်စၢ်ကဲလဲၣ်န့ၣ် သုဃုသ့ၣ်ညါလၢထံကီၢ်ကိးဘ့ၣ်ဒဲးန့ၣ်, ထံကီၢ်ကိးဘ့ၣ်ဒဲးန့ၣ် အဝဲသ့ၣ်ဂဲၤဝဲဒၣ်တၢ်ဒုးဟၢဝဲဒၣ် ထံရူၢ်ကီၢ်သဲးဒ်သိးဒီးလၢ ပှၤကနာ်အီၤဝဲသ့ၣ်လီၤ. အဃိန့ၣ်ဒီးပှၤကဘၣ်မၤလီၤနာ်ဝဲသးလီၤနီၤ. ဝဲန့ၣ်န့ၣ် သုကဘၣ်ပလီၢ်သု သုကဘၣ်ပာ်သူၣ်ပာ်သးတခါ ခဲခဲအံၤန့ၣ် ပှၤထံၣ်လၢ စခန်းလီၤလၢနဖျၢၣ် စခန်းလီၤဃိးဖျၢၣ်ညါလၢသုးက့နွံဟီၣ်ကဝီၤအပူၤ, okay, အဝဲဒၣ်သုးက့နွံဟီၣ်ကဝီၤအပူၤန့ၣ် သုးက့ၤကီၢ်ဆၣ်စခန်းဃိးဖျၢၣ်န့ၣ် တဖျၢၣ်န့ၣ် ပှၤထီၣ်လၢ 15 မံးနံးလၢ 1 နၣ်ရံၣ် 2 နၣ်ရံၣ်အတီၢ်ပူၤန့ၣ် သုဒွးပၠးစါ, လၢညါခါန့ၣ် ပှၤထီၣ်တၢ်ဒုးတခါဘၣ်တခါန့ၣ် ပယီၤသံဒီဒူၣ် ပှၤကညီသံဒီဒူၣ် ပှၤဒုးလိာ်သးန့ၣ်, ခဲခဲအံၤန့ၣ် အဝဲကဲသးလၢညီညီဖိလီၤ. ကဲသိးဖါတံၢ်တဂၤတကးဘၣ်နီၤ, ပှၤကညီလၢသုးက့နွံတနီၤတဲယၤ စကဲမူဧၢ, ပယီၤလၢ ပယီၤအဲၣ်ဒိးလၢအဝဲသ့ၣ်လဲၤထီၣ်ဖးယံာ်လံ ပယီၤအိၣ်ခိးဝဲသ့ၣ်, အဘၣ်လဲၣ်န့ၣ် ပယီၤန့ၣ် တမ့ၢ်လၢအဝဲဒၣ်ပကတဲ, အတဲဒၣ်ပယီၤန့ၣ် တမ့ၢ်လၢအဂံၢ်အဘါအိၣ်လၢၤဘၣ်ဒီး အဘျဲထီၣ်လၢ အဘျဲထီၣ်လံမ့ၢ်နီၤ, အဘၣ်လဲၣ်န့ၣ် အဝဲသ့ၣ်ဟးအီၤဒီးတညီ, အဝဲသ့ၣ်ဟးအီၤဒီးတညီက့ၤဘၣ်, ဝံၤလီၤဒုန့ၣ် အဝဲသ့ၣ်ဟပကတဲလဲၣ် အဝဲသ့ၣ်ဟးအီၤဒီးတညီက့ၤဘၣ်, ဘီဒုဒီး hello, အဝဲသ့ၣ်ဟးထီၣ်ဟးလီၤဒီးတညီက့ၤဘၣ်, ဘျီဒု ကလဲၤဖဲလဲၣ်ဖဲန့ၣ် နာ်က့န့ၣ် အတညီအသိးလၢညါခါဘၣ်အဃိန့ၣ် ပယီၤန့ၣ် မၢအဝဲသ့ၣ်လဲၤထီၣ်နီၢ်ဆိဖးယံာ်လံ အဝဲသ့ၣ်တလဲၤဘၣ်ခီ, ခဲခဲန့ၣ် အဝဲသ့ၣ်လဲၤကလဲၤထီၣ်ခီဒုဒီး ပယီၤသးခုဒံးခီ, ဘၣ်မနုၤအဃိသတးလၢပယီၤသးခုလဲၣ်န့ၣ် ပယီၤန့ၣ် အမ့ၢ်ကၠီၤထီၣ်တၢ်စုကဝဲၤဒီးဟဲက့ၤအးလီၤခီဒုန့ၣ် ပှၤကမၤကီမၤခဲဟံၣ်ဖိဃီဖိလၢလီၢ်ခံအဃိသတးန့ၣ် ပယီၤအိၣ်ခိးလၢအဝဲသ့ၣ်ကလဲၤထီၣ်, ပယီၤအဝဲသ့ၣ်မ့ၢ်လဲၤထီၣ်ခီဒုဒီး မ့ၢ်ခးပိၢ်ကျိမ့ၢ်ခး မတၤဒုအီၤဒီး ပယီၤဒု ပာ်လီၤကျိဒီးစံၣ် မ့ၢ်ဘျီဒီး စံၣ်ဖျိးဝံၤမ့ၢ်နီၤ, ဘီဒုဒီး ပယီၤဒုကိးဝဲဒၣ်တၢ်မၤစၢၤလၢကဘီယူၤန့ၣ် ပှၤဟဲထီၣ်ပှၤလံမတၤဒုကဲန့ၣ် မၤလီၤနာ်သးလၢအခိၣ်အနၢ်ကဲသိးဒီးလၢ တၢ်ဒုးတၢ်ယၤကဲထီၣ်ဝဲဒၣ်ကဲအံၤကဲန့ၣ် ဘျီဒုဒီး အကိၣ်ညၣ်လီၤလၢအဝဲသ့ၣ်ဂီၢ်မ့ၢ်နီၤ, သုးက့နွံပှၤထီၣ်တၢ်ဒုးအဝဲဒၣ် စခန်းဃိးဖျၢၣ်န့ၣ်န့ၣ်လၢ ပယီၤတၢ်လဲၤန့ၣ် surrender ဘၣ်လံ. အိၣ်တ့ၢ်ဂ့ၤလၢအဝဲသ့ၣ်ဘၣ်လဲၤထီၣ်လီၤ အဝဲသ့ၣ်ယုာ်သးလဲၤထီၣ်ဝဲဒၣ်ဘၣ်ခီ, ခီဖျိလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တဲအါတလၢအဃိန့ၣ် အဝဲသ့ၣ်ဘၣ်လဲၤမၤပျးသး လဲၤမၤပျးဒီးကဲထီၣ်ပျးဝဲတၢ်ဘၣ်လီၤ. ပှၤလၢန့ၣ်ဟီဒုးပှၤ ready ပာ်လီၤဃာ်စုကဝဲၤဖးယံာ်လံဒီး အိၣ်ခိးလၢအဝဲသ့ၣ်ကလဲၤထီၣ်လီၤဒီး အဃိန့ၣ် ပှၤကညီဖိသ့ၣ်တဖၣ်လိၣ် fall in love with them ဘၣ်. ဘၣ်ဃးဒီးတၢ်ဒုးတၢ်ယၤတဘျီညါအံၤန့ၣ်အဂ့ၢ် လၢပပှၤကညီဖိသ့ၣ်တဖၣ်န့ၢ်ဘၣ်က့ၤ အန့ၢ်ဘၣ်ကဒါက့ၤအတၢ်လီၢ်တၢ်ကျဲတနီၤ, ဒီးတကးဒံးဘၣ်န့ၣ်လၢပယီၤနာ်က့အဂံၢ်စၢ်လီၤဘၣ်စၢ်လီၤအဃိသတးန့ၣ် ဆၢမုၢ်လၢ်လၢပဝဲဒၣ်ပှၤဖီၣ်စုကဝဲၤဖိသ့ၣ်တဖၣ်န့ၣ် ကလဲၤထီၣ်ဟံးန့ၢ်က့ၤ ကစၢ်တၢ်လီၢ်တၢ်ကျဲဒ်သိးဒီးအဝဲသ့ၣ်နာ်က့သုတဘၣ် တမ့ၢ်တၢ်အညီဘၣ်ကၠီ တမ့ၢ်တၢ်အညီဘၣ်. နသုက့ၤကွၢ်စါ နသုက့ၤကွၢ်စါကွၢ်နီၤ တၢ်ဖံးတၢ်မၤတခါဘၣ်တခါန့ၣ် လၢဖိတဖျၢၣ်ပှၤကထီၣ်ဝဲဒၣ် ဖိဃိးဖျၢၣ်ပှၤကထီၣ်ဒၣ်လၢ 1 နွံအတီၢ်ပူၤ 2 နွံအတီၢ်ပူၤန့ၣ် သုက့ၤဆိကမိၣ်ကဒါသု အကကဲဝဲဒၣ်တၢ်မ့ၢ်တၢ်တီဧါ, အကကဲဝဲဒၣ် မ့ၢ်တၢ် ပှၤမၤနးဝဲသးဟီဧါ, ဒီးအဝဲဒၣ်ကကဲဒၣ်ပိၢ်စၢ်ကဲလဲၣ်န့ၣ် သုကဘၣ်က့ၤဆိကမိၣ်ဒီးပဲာ်ထံနီၤဖးကဒါမ့ၢ်နီၤ. အဝဲန့ၣ်လၢသုးက့နွံဟီၣ်ကဝီၤပူၤ, မ့မ့ၢ်လၢသုးက့ဃုအီၤဒုန့ၣ်နီၤ ပှၤကညီလၢအခးတၢ်တဒူၣ်န့ၣ်ဟ့ၣ်လီၤသး, ဒီးဘၣ်လဲၤခးပယီၤ PDF ဖိတနီၤနီၤဟီဒုန့ၣ် အတသ့ၣ်ညါဘၣ်. အဝဲပှၤသ့ၣ်ညါလၢကဘၣ်လဲၤခးပယီၤ ပာ်ဖှိၣ်ထီၣ်သးမၤသကိးတၢ်, အဝဲဒၣ်အဃိသတးန့ၣ် သ့ၣ်ညါလၢကဒုးလီၤ PDF သ့ၣ်တဖၣ်န့ၣ်, လၢဝဲဒၣ်ပှၤကညီဟီၣ်ကဝီၤအပူၤန့ၣ် အဘၣ်လဲၣ်န့ၣ် PDF မ့ၢ်နၢၤနာ်က့ PDF ဟံးစိဟံးကမီၤလီၤ. ပှၤကညီဖိနၢၤနာ်က့ PDF ဟံးန့ၢ်တၢ်စိတၢ်ကမီၤလီၤ. အဃိသတးန့ၣ် အဝဲသ့ၣ်ဟ့ၣ်လီၤအသး, အဝဲသ့ၣ်န့ၣ်တခဲဘၣ်, ကဘၣ်ဒုးဒီးကဘၣ်ဒုးလီၤ, ခိၣ်နၢ်တဲလၢကဘၣ်ဒုး ဘၣ်ဆၣ်နာ်က့လၢအန့ၣ်အဖီခိၣ်န့ၣ် PDF နာ်က့ဟ့ၣ်လီၤသးသမူ, ဒီးပှၤဖီၣ်စုကဝဲၤဖိလၢပှၤကညီတကပၤနာ်က့ဟ့ၣ်လီၤသးသမူလၢအမ့ၢ်ဝဲဒၣ် DKBA PC တဖၣ်ဘၣ် DKBA KNLA KNDO သ့ၣ်တဖၣ်န့ၣ် ဟ့ၣ်လီၤသးသမူ, ဒီးဖဲမဟါကတလါဟၢအဝဲဒၣ်မီခံန့ၣ်နာ်က့ KTLA ဟ့ၣ်လီၤသးသမူတဂၤခံဂၤက့ ဘၣ်မနုၤအဃိသးလၢတၢ်လၢဟု တၢ်ညီထဲထဲန့ၣ်ညါန့ၣ် အဘၣ်လၢဘၣ်မနုၤအဃိသးလၢပှၤကညီဖိသ့ၣ်တဖၣ်န့ၣ် အဘၣ်သံအိၣ်ဒံး ဘၣ်ဒိဘၣ်ထံးဒီဒူၣ်ဒီထၢအိၣ်လဲၣ်န့ၣ် ခီဖျိလၢအဝဲသ့ၣ်ကျါန့ၣ်မး ယကတဲသု ယတဲဘၣ်အဝဲဒၣ်ဟူအဖီၣ်စုကဝဲၤဖဲလဲၣ်တဒူၣ်လၢလၢအိးထီၣ်န့ၢ်ဒၣ်ပယီၤကျဲ, ဒီးအဖီၣ်စုကဝဲၤဖဲလဲၣ်တဒူၣ်လၢလၢ ဆှၢတလၢပယီၤန့ၣ် တလိၣ်တဲဘၣ်မးနီၤ. KNU ကျါနာ်က့အိၣ်, BGF ကျါနာ်က့အိၣ်, DKBA ကျါနာ်က့အိၣ်လီၤ. အဃိသတးန့ၣ် အဝဲသ့ၣ်တဲလၢပမၤသကိးတၢ်န့ၣ် အဖျါလၢကမျၢၢ်ထံဖိကီၢ်ဖိအမဲာ်ညါလၢအဝဲသ့ၣ်ဖျါလၢမၤသကိးတၢ်, ဘၣ်ဆၣ်သနာ်က့လၢတၢ်ကိးပူၤန့ၣ်န့ၣ် အတဘၣ်ဂီၢ်ဘၣ်, ဒီး DKBA လၢကခးပယီၤတဒူၣ်န့ၣ် ခီဖျိလၢခိၣ်နၢ်တဲလၢကဘၣ်လဲၤပိာ်ဝဲခံ ကဘၣ်လဲၤဟံးစ့ၢ်ကီးဒီး ကဘၣ်ဖီၣ်ထီၣ်ကျိဒီးကဘၣ်လဲၤလီၤ. ဒီး BGF တၢ်နာ်က့ဒ်န့ၣ်လီၤ, KNLA နာ်က့ဒ်န့ၣ်လီၤ, KNDO နာ်က့ဒ်န့ၣ်လီၤ. အဃိန့ၣ် အဝဲသ့ၣ်ကဖီၣ်ထီၣ်ကျိဒီးအဝဲသ့ၣ်ကလဲၤလီၤ. နတၢ်ဘူၣ်မ့ၢ်တဂ့ၤဘၣ်ဒီးအခးနၤကဘၣ်လီၤ, နတၢ်ဘူၣ်မ့ၢ်ဂ့ၤဒီးနမၤဟးက့ၤဘၣ်လီၤ. လၢန့ၣ်အလီၢ်ခံန့ၣ် ဘၣ်မနုၤအဃိသးလၢအဘၣ်ဒိဘၣ်ထံးဝဲဒၣ်ဒီဒူၣ်ဒီထၢဒီးပှၤသံတၢ်သံတၢ်ပှၢ်သ့ၣ်အိၣ်ထီၣ်လၢ တၢ်တကြၢးအိၣ်ဘၣ်လဲၣ်. ခီဖျိလၢပှၤမၤစၢၤပယီၤအိၣ်အဃိသတးန့ၣ်, ခီဖျိလၢပှၤပျဲထီၣ်ပယီၤအိၣ်အဃိသတးန့ၣ်, ခီဖျိလၢပှၤပယီၤကစံၣ်ဒၣ်လဲာ်န့ၣ် ပှၤအိးဃိထီၣ်ဝဲအကျဲအိၣ်အဃိသတးန့ၣ်, အဝဲဒၣ်ပပှၤကညီဖိသ့ၣ်တဖၣ်လၢ အတကြၢးသံဘၣ်ဘၣ်သံ, အတကြၢးဘၣ်ဒိဘၣ်ထံးဘၣ်ဘၣ်ဒိဘၣ်ထံး လၢတၢ်ဂ့ၢ်ဒ်န့ၣ်လီၤ. ကတဲသ့ ခဲခဲန့ၣ် ပှၤကညီဖိန့ၣ် အဂံၢ်အဘါဖးဆူညါ PDF ဖိနာ်က့န့ၣ် ဒုးဒူဒူလဲၤဒူဒူက့ၤဒူဒူလီၤ. KNLA ဖိနာ်က့န့ၣ် သူၣ်ဆူၣ်သးဆူၣ်လၢကဒုးန့ၢ်က့ၤထံသဘျ့ကီၢ်သဘျ့ ကဒုးန့ၢ်က့ၤတၢ်လီၤ. ယမ့ၢ်န့ၢ် ယတချုးသံဘၣ် ယမ့ၢ်ခးဘၣ်သံဘၣ်ပယီၤတဂၤန့ၣ် ယသးမုာ်လီၤ. ခီဖျိလၢ အမိၢ်အပၢ်အဖံအဖုသ့ၣ်တဖၣ်န့ၣ် ဘၣ်တၢ်မၤသံပှၤလၢပယီၤသုးမီၤစိရိၤအဃိသတးန့ၣ် တၢ်သ့ၣ်တဖၣ်န့ၣ် အိၣ်ပာ်လၢအဝဲသ့ၣ်သးကံၢ်ပူၤလံအဃိန့ၣ် အဝဲသ့ၣ်ဘၣ်သးမၤဝဲဒၣ် KNDO နာ်က့ဒ်န့ၣ်လီၤ, KTLA နာ်က့ဒ်န့ၣ်လီၤ, DKBA နာ်က့ဒ်န့ၣ်လီၤ, BGF နာ်က့ဒ်န့ၣ်လီၤ. BGF နာ်က့န့ၣ် ခီဖျိလၢတူၢ်ဘၣ်ခီၣ်ဘၣ်တၢ်ဒီဒူၣ်ဒီထၢအဃိသတးန့ၣ် ကဲထီၣ် BGF အိၣ်ဒီဒူၣ်လီၤ. အဃိသတးန့ၣ် ပှၤကညီဖိ ဘၣ်မနုၤအဃိသတးလၢပှၤကညီဖိအဂံၢ်ဆူၣ်ဘါဆူၣ်လၢကဒုးန့ၢ်က့ၤအတၢ်သဘျ့ ကမၤပူၤဖျဲးက့ၤအပှၤကလုာ်လၢဘၣ်ကီဘၣ်ခဲလဲၣ်န့ၣ် ဘၣ်မနုၤအဃိသတးလဲၣ်. ဟါ အအဲၣ်ဘၣ်အပှၤကလုာ်အဃိန့ၣ် ဘၣ်ဆၣ်သနာ်က့လၢအဝဲသ့ၣ်ကျါန့ၣ် ပှၤတအဲၣ်ဘၣ် ပှၤတအဲၣ်ဒံးဘၣ်ပှၤပှၤကလုာ်အိၣ်ဒံး အန့ၣ်ပှၤကညီလၢအဒူအကိာ်သ့ၣ်တဖၣ်န့ၣ် ဘၣ်သံလၢတၢ်ကလီကလီလၢတၢ်ဂ့ၢ်မနုၤလဲၣ်. အဝဲသ့ၣ်ဘၣ်သံတၢ်ကလီကလီလၢသ့ၣ်စးဖးသ့ၣ်တဖၣ်အိၣ်လၢအဝဲသ့ၣ်ကျါဒံး. အဃိန့ၣ် မုၢ်မဆါတနံၤညါအံၤန့ၣ် အဝဲသ့ၣ်ကပျးပှၤလၢ ပဒုးသကိးတၢ်သုထံဧါ BGF ပာ်ယ့ၤ DKBA ပာ်က့ၤ KNLA KNDO ဒုးသကိးတၢ် PDF ဘၣ်ဆၣ်သနာ်က့န့ၣ် ဒုးဒုးလၢအဒုးတၢ်လၢတၢ်သူၣ်ဆူၣ်သးဆူၣ်တဒူၣ်န့ၣ်ဒုးလီၤ. မၤဒ်န့ၣ်ပယီၤ တၢ်ပျဲန့ၢ်ဒံးပယီၤ အဝဲဒၣ်ဆှၢဒံးပယီၤ အီၣ်န့ၢ်ပယီၤကျဲန့ၣ် အိၣ်ဒံးလီၤလၢအဝဲသ့ၣ်ကျါန့ၣ် အိၣ်လၢကီၢ်ဖုဒဲးအကျါလီၤ. အိၣ်လၢကီၢ်ဖုဒဲးအကျါလီၤ. ဘၣ်ဆၣ်သနာ်က့န့ၣ် ဝဲတဖုမ့ၢ်သ့ၣ်ညါလၢအီဝဲတဖုလီၤမၢ်မၤ, ဝဲတဖုမ့ၢ်သ့ၣ်ညါလၢအီတၢ်တဒူၣ်န့ၣ်လီၤအိးထီၣ်န့ၢ်ဝဲကျဲ, ဝဲတဖုမ့ၢ်သ့ၣ်ညါလၢ တဲလိာ်သးဘူးဧါ, တဲလိာ်သးတဘူးဘၣ်. အဘၣ်မတၤဒုအဃိသတးလဲၣ်န့ၣ် ခီဖျိလၢ KTLA အိၣ်အဃိသတးန့ၣ် အဝဲသ့ၣ်အချင်းချင်းမ့ၢ်တဲအါလိာ်သးတၢ်န့ၣ် အဝဲဒၣ်ကကဲထီၣ်တၢ်ဂံၢ်တၢ်ဘါလၢ KTLA အဂီၢ်အဃိန့ၣ် အဝဲသ့ၣ်ကိးပအုာ်သးလၢတၢ်မဲာ်ညါန့ၣ် ဒီဒူၣ်ဒီထၢခဲခဲ သုးမုၢ်သံၣ်ဘိသ့ၣ်တဖၣ်န့ၣ် တဲဝဲဒၣ် အတဲဝဲဒၣ်ကသိးဒီးလၢအခိၣ်အနၢ်လၢ ဒီးပှၤတဒူၣ်အံၤခးတၢ်ဒီးကဲလီၤ ကျိချံဒီးဟဲလၢပလီၢ်ခံအီၤ, ဒီးပှၤတဒူၣ်အံၤဒီးခးတၢ်ဒီးပယီၤတဒူၣ်အံၤဟဲထီၣ်ကျဲပလီၢ်, ဒီးပယီၤတဒူၣ်န့ၣ်က့ၤလီၤ ပဝဲတံၢ်လၢာ်လံဒီးပယီၤတဒူၣ်န့ၣ်က့ၤဖျိလၢကျဲမနုၤလဲၣ်, ကးလိာ်သး လၢခံန့ၣ်အဝဲသ့ၣ် လၢခံန့ၣ် အဝဲသ့ၣ်သ့ၣ်ညါက့ၤအဆၢလၢ မတၤတဂၤဆှၢ မတၤတဂၤအိးထီၣ် မတၤတဂၤမၤစၢၤလဲၣ်န့ၣ် အဝဲသ့ၣ်တဲအါလိာ်သးဘူးဧါ. ကကိးဝဲဒၣ် ဒီးနသုမၤတၢ်ကဲလီၤ ပလဲၤထီၣ်တၢ်ဒီးအဝဲ နသုဆှၢတလၢလီၤလၢပယီၤဒီး နသုအိးထီၣ်န့ၢ်လၢပယီၤကျဲဒီး နသုဆိကမိၣ်န့ၣ် အဝဲသ့ၣ်ဟးကိးလိာ်သး phone ဒီး blame လိာ်သးဘူးဧါ တဘူးဘၣ်. တဂၤဒီးတဂၤန့ၣ် ဘၣ်အိၣ်ကစုဘၣ်ဒံး. ဘၣ်ဆၣ်သနာ်က့လၢန့ၣ်အဖီခိၣ်န့ၣ် မတၤတဂၤလၢဘၣ်တၢ်ကီတၢ်ခဲလဲၣ်, ပှၤသုးမုၢ်သံၣ်ဘိလီၤ. မတၤတဂၤလၢဘၣ်သံလဲၣ်, ပှၤသုးမုၢ်သံၣ်ဘိလီၤ. မတၤတဂၤလၢအဝဲဒၣ်စုဘၣ်တိာ်ခီၣ်ဘၣ်တိာ်မဲာ်ဘၣ်ဘျီၣ်လဲၣ်, သုးမုၢ်သံၣ်ဘိလၢအလဲၤတၢ်မဲာ်ညါလီၤ. ခီဖျိလၢခိၣ်နၢ်သ့ၣ်တဖၣ်န့ၣ် တပျၢ်သါဘၣ်, ခီဖျိလၢခိၣ်နၢ်သ့ၣ်တဖၣ်န့ၣ် အတၢ်ဆၢတဲာ်တတဲာ်ဖျုးဖျုးတအိၣ်ဘၣ်အဃိန့ၣ် ပတဲလၢပကဒုးဒုၣ်ဒါမ့ၢ်ယၤ, ကယဲၢ်မ့ၢ်ဒုၣ်ဒါဒုး ပကဘၣ်မၤပျီမၤရှဲ, ပှၤမၤသကိးလၢပယီၤ, ပှၤမ့ၢ်မၤသကိးလၢဒုၣ်ဒါဒုး ပှၤကဲပဒုၣ်ဒါလီၤ သုန့ၣ်ဘၣ်သ့ၣ်ညါသ့, ကဲသိးဒီး အဝဲဒၣ်အကျီၢ်ကတ့ၢ်ဧါ, စခါတဖျၢၣ်န့ၣ်မး, လဲၤထီၣ်တုၤလၢဖိးခီၣ်ထံးလံ ပှၤကိးဂီၤဖိလၢကဘၣ်နီၣ်စိးထံအီၤ ကဘၣ်နီၣ်စိးလီၤ. အဘၣ်လီၤ. လၢန့ၣ်ပှၤညံးဃာ်ဝဲဒၣ်လၢစ့ ပှၤဟ့ၣ်လီၤဝဲဒၣ်သုးခိၣ်တဂၤအစ့ထၢၣ်ရၢၢ်ခံရၢၢ်ညါအံၤ, အဃိန့ၣ် အပျဲဘၣ်နီၣ်စိးကဒါ, တုၤလၢမုၢ်မဆါတနံၤညါအံၤ ဖိးဖျၢၣ်န့ၣ် အဝဲသ့ၣ်တလဲၤထီၣ်ကဒါဝဲဒၣ်ဘၣ်. ဖဲန့ၣ်အဆၢကတီၢ်န့ၣ် ပှၤ confuse ဝဲဒၣ် ပှၤဆိကမိၣ်ဒီး ဖိးဒီးပှၤတဲထီၣ်န့ၣ်ဒီး ခဲခဲဒီး တန့ၢ်လၢၤယဲလဲၣ်, ပယီၤဒုးအိၣ်ဒံးယဲလဲၣ်. လၢတၢ်ဂ့ၢ်မနုၤလီၤ. လၢတနွံခံနွံဝံၤအလီၢ်ခံန့ၣ် ဘၣ်တၢ်ဃုသ့ၣ်ညါအီၤ ဘၣ်တၢ်သ့ၣ်ညါက့ၤလၢ ပယီၤဟ့ၣ်လီၤဝဲဒၣ် သုးခိၣ်တဂၤလၢ KNLA အကျါန့ၣ် ထၢၣ်ရၢၣ်စ့ခံထၢၣ်အဃိသတးန့ၣ် ဖိဝဲန့ၣ်ပှၤတလဲၤဟံးန့ၢ်လၢၤဘၣ်. အန့ၣ်န့ၣ် ဖိတဖျၢၣ်န့ၣ် ပှၤသံပာ်ပှဲၤဂၤလံလဲၣ် ပှၤထီၣ်န့ၣ်, ပှၤဘၣ်ဒိပာ်ပှဲၤဂၤလံလဲၣ်. ဘၣ်မနုၤအဃိသးလၢ ပှၤဟ့ၣ်လီၤပာ်ပှၤသးသမူလံ ပှၤဘၣ်ဒိပာ်လံန့ၣ် ပဟံးစ့ပသးတိၤဒံး ဝံၤန့ၣ် ဖိတဖျၢၣ်န့ၣ်န့ၣ် ပတလဲၤ ပလဲၤ ပတန့ၢ်လၢၤဘၣ် ယဲဝံၤန့ၣ် ပှၤသးသမူသ့ၣ်တဖၣ်န့ၣ် ပလဲၤလဲၤစ့ကဲဒ်န့ၣ် ခိၣ်နၢ်ဒ်လဲၣ်တကလုာ်လဲၣ်န့ၣ် ပမ့ၢ်ဘၣ်တဲကဒါမုၢ်မဆါတနံၤညါအံၤ ပှၤသုးမုၢ်သံၣ်ဘိဒုးပတတဲဘၣ်. ကဲသိးခိၣ်နၢ်ဟ့ၣ်လီၤအမ့ၢ်တမံၤ ကဲသိးခိၣ်နၢ်မၢတမံၤန့ၣ် မၤဝဲဒၣ်လၢလၢပှဲၤပှဲၤလီၤ. မၤဝဲဒၣ်လၢလၢပှဲၤပှဲၤလီၤ. သူၣ်ဒူသးဒူဂ့ၤမး. အဘၣ်လဲၣ်န့ၣ် အဝဲသ့ၣ်န့ၣ် တုၤလၢနဖီၣ်လီၤကျိနဘၣ်သးဒုးဒၣ် နဘၣ်သးခးဒၣ်ဧဲ, ခးဘၣ်တၢ်ဒုးသးခုဝဲသ့ၣ်. တၢ်လၢအပူၤကွံာ် အဝဲဒၣ်အနံၣ် 10 ဘျဲၣ်န့ၣ် ပှၤတခးတၢ်နီတထံၣ်ဒီး လဲၤကဲသုးဒီးဘၣ်လဲၤဖီန့ၢ်မ့ၤဖဲလၢ သုးရ့ၣ်ကီၢ်ရ့ၣ်န့ၣ်ဝံၤလီၤဒီး အဝဲဒၣ်ဟးယီၤလဲၤယီၤလဲၤ ဟး သုးခိၣ်မ့ၢ်တဲလဲၤပှ့ၤန့ၢ်သုးခိၣ်သ့ ဘၣ်လဲၤပှ့ၤန့ၢ်ပှၤသ့, ပှၤမ့ၢ်မၢမၤန့ၢ်ပှၤညီ အဝဲဒၣ်တၢ်အီၣ်အမံဒီး မၤန့ၢ်ပှၤညီတၢ်အီၣ်အမံဘျီဝံၤလီၤဒီး တမ့ၢ်လၢနဟးခးဘၣ်တၢ်နီတကၠိၢ်ဘၣ်. အဃိန့ၣ် ခဲခါဆၢကတီၢ်ခဲအံၤ သုးမုၢ်သံၣ်ဘိသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် သူၣ်ဟိးသးဂဲၤလၢခးတၢ်န့ၣ် ခီဖျိလၢ အဝဲဒၣ်ဒုးတၢ်န့ၣ် ခီဖျိလၢလီၢ်ကီၢ်ကဲထံသဘျ့ကီၢ်သဘျ့ပာ် ဒီးခးဘၣ်အဒုၣ်ဒါအဃိန့ၣ် အသးခု. အဝဲန့ၣ် အဝဲကဲဒၣ်တၢ်တခါလၢ အဝဲဒၣ်တၢ်ဂံၢ်ဆူၣ်ဘါဆူၣ်လီၤ. လၢခိၣ်နၢ်တကပၤဃီဒီး အတၢ်ဂံၢ်ဆူၣ်ဘါဆူၣ်တအိၣ်ဘၣ်အယ့ၢ်ပူၤန့ၣ် အဝဲလွဲသီစါဝဲဒၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အလီၤသးဘၣ်ဒိဒိၣ်မး, အလီၤသးဘၣ်ဒိဒိၣ်မး. နသုဆိကမိၣ်န့ၣ် တၢ်ဂ့ၢ်တဒူၣ်ယတဲလိာ်ကွဲ နသုယတဲလံသုဧါ. အလီၤသးကညီၤထဲလဲၣ်. ပှၤကညီလၢအသံကလီကလီသ့ၣ်တဖၣ်န့ၣ် ပှၤကညီလၢအသံကလီကလီ, ဘၣ်ဆၣ်သနာ်က့န့ၣ် အသံန့ၣ် အဝဲဒၣ်တၢ်တပာ်လုၢ်ပာ်ပှ့ၤအီၤဘၣ်. ပှၤလဲအဝဲသ့ၣ်သးသမူလၢကျိၣ်စ့, ဒီးပှၤလဲအဝဲသ့ၣ်မဲာ်သၣ်ချံစုတိာ်ခီၣ်တိာ်လၢကျိၣ်စ့န့ၣ် သုက့ၤဆိကမိၣ်ကဒါစ့ၢ် မ့မ့ၢ်ဘၣ်ဖုးသုဒံၣ်သုဖိ, မ့မ့ၢ်ဘၣ်ဖုးသုဆွေသုမျိုးလၢသုမ့ၢ်သ့ၣ်ညါလၢ ယဆွေမျိုးလဲၤထီၣ်ဒၣ်ဖိတဖျၢၣ်န့ၣ်အသံ, ဘၣ်ဆၣ်သနာ်က့လၢခံန့ၣ် ဖိတဖျၢၣ်န့ၣ် တန့ၢ်လၢၤဘၣ်ခီဖျိလၢကျိၣ်စ့အဃိန့ၣ်, မတၤတဂၤလၢကအဲၣ်ဒိးလၢအဒံၣ်အဖိလဲၤကဲသုးတဂၤလဲၣ်, မတၤတဂၤလၢသးကဆူၣ်ဆှၢအဖိလၢသုးကျါတဂၤလဲၣ်, မတၤတဂၤလၢကဆှၢအဖိလၢကမၤတၢ်လၢထံကီၢ်ဒီးပှၤကလုာ်အဂီၢ်တဂၤလဲၣ်, ခီဖျိလၢခိၣ်နၢ်တတီတလိၤဘၣ်အဃိသတးန့ၣ် သုးက့ဃုတၢ်ဒုးကခဲနၤကဲကဲန့ၣ်လီၤ. ထီၣ်ဖိတဖျၢၣ်ဖျၢၣ်န့ၣ် ညီညီဖိလီၤ. ဘၣ်ဆၣ်သနာ်က့ပှၤဘၣ်သံ, နီၢ်ကီၢ်န့ၣ် ပှၤတကြၢးသံ ပှၤတကြၢးဘၣ်ဒိထဲန့ၣ်ညါဘၣ်, ပှၤဘၣ်သံထဲထဲန့ၣ် အဘၣ်ဘၣ်ဒိတထဲန့ၣ်န့ၣ်, ခီဖျိလၢပှၤသ့ၣ်တဖၣ်န့ၣ် မၤတၢ်တတီတလိၤဘၣ်, တမၤတၢ်ပျၢ်ပျၢ်သးသးဘၣ်အဃိသတးန့ၣ် ပှၤသံလၢတၢ်ကလီကလီ. ခဲကဲန့ၣ် ပယီၤန့ၣ် အဟူးအဂဲၤတဘူၣ်ဘၣ်. ဟဲထီၣ်စ့ၢ်ကီးဒီးဟဲထီၣ်တဖျိဘၣ်. အဝဲသ့ၣ်အိၣ်ခိးတၢ်လၢ ပဝဲဒၣ်ကီၢ်သူလ့ၤသ့ၣ်တဖၣ်န့ၣ် အကလဲၤထီၣ်အဝဲသ့ၣ်စခါဆံးလဲၣ်ဒီး အဝဲသ့ၣ်ကကိးဖိလၢအခိၣ်အနၢ်အိၣ်လၢကဘီယူၤကဟဲတ့ၢ်လီၤတၢ်ဒီး အဝဲသ့ၣ်ကစၢ်ကစံးလီၤ. အဝဲသ့ၣ်တၢ်တိာ်န့ၣ်အိၣ်တထဲန့ၣ်ဒီး အတၢ်တိာ်အါန့ၣ်မးန့ၣ်မးတအိၣ်ဘၣ်. အဃိသတးန့ၣ် ယအဲၣ်ဒိးတဲသုန့ၣ်, ခဲခဲအံၤလၢသုးက့သၢန့ၣ် ဘၣ်ကီဘၣ်ခဲအိၣ်ဒီဒူၣ်, ပှၤသုး ပှၤကမျၢၢ်ဘၣ်ကီဘၣ်ခဲဒီဒူၣ်ထီၣ်ထၢသုးက့သၢန့ၣ် အအံၤ ပမ့ၢ်တဲလၢအဝဲသ့ၣ်န့ၣ် မၤမံၤလံ, အဒံၣ်အဖိ အတၢ်အုးတၢ်ထြီၣ်တရဲတခါ, အဝဲဒၣ်ကဲသိးဒီးလၢတပံတကၠီၣ်တသ့ၣ်ညါတၢ်ခိၣ်တၢ်ခံအခိၣ်အနၢ်မၤတၢ်မနုၤတသ့ၣ်ညါတဃုသ့ၣ်ညါဘၣ်တဒူၣ်န့ၣ် ကတဲလၢစကဲမူတဲဟးဂီၤဒၣ် ခဲခဲအံၤန့ၣ် တဲသုတၢ်ဒုးတၢ်ယၤဆူၣ်ဖဲဆူၣ်, ပှၤအဝဲသ့ၣ်ကဘၣ်ဂ့ၤဝဲဒၣ်ဒ်ဒ်လီၤအဃိန့ၣ် ဘၣ်ဂ့ၤဝဲဒ်ဒ်လီၤ. သူၣ်ပိၢ်သးဝးထဲန့ၣ်ညါတဂ့ၤ. တၢ်လၢသုပူသူၣ်ပိၢ်သးဝးသ့ၣ်တဖၣ်န့ၣ် ခဲကမ့ၢ်ကဲ ကကဲထီၣ်တၢ်ကလီကလီပၠးယ့ၢ်ပူၤန့ၣ်မး, သုသးကဘၣ်ဒိခံစးသၢစးဒံး. အဃိန့ၣ် ပှၤကညီတနီၤနီၤခီဒုန့ၣ် ကဒွးဒၣ် အါ ပှၤဒုးဒၣ်ဒီး ပှၤထီၣ်ဖိလီၤလဲလိာ် ပှၤတဒူၣ်တဲအၢဒၣ်လဲလိာ်, ပတဲအၢဒၣ်တမ့ၢ်ဘၣ်, ပတဲတၢ်မ့ၢ်တၢ်တီလီၤ. ပတဲတၢ်မ့ၢ်တၢ်တီလီၤ. ဘၣ်မနုၤလၢပှၤတကြၢးသံအီၤဘၣ်သံလဲၣ်, ဘၣ်မနုၤလၢပှၤတကြၢးဘၣ်ဒိအီၤဘၣ်ဒိလဲၣ်, အလီၤသးဘၣ်ဒိဒိၣ်မး. အဝဲန့ၣ်တၢ်ဒုးတၢ်ယၤလၢမုၢ်မဆါတနံၤညါ အဝဲသ့ၣ်ဂဲၤဝဲဒၣ်. နကွၢ်စၢ်သုးက့နွံန့ၣ် ဖိလီၤဃိးဖျၢၣ်, မတၤတဂၤဘၣ်ဒိလဲၣ်, မတၤတဂၤသံလဲၣ်. ပတလီၢ်ကီလၢပှၤဘၣ်ဒိဘၣ်, ပတလီၢ်ကီလၢပှၤသံဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်က့ၤထိၣ်သတြီၤကဒါ အဝဲဒၣ်တၢ်ဒုးလၢညါလၢတၢ်ဒုးခဲခဲန့ၣ်, တၢ်ဒုးခဲခဲန့ၣ် လီၤဂာ်လၢ ဖိသၣ်ဝဲၤလိာ်သးလၢထံခးလိာ်သးလၢကျိကလံၤလီၤ. နမ့ၢ်က့ၤကွၢ်ကဒါ ဖါတံၢ်တနီၤနီၤလၢဒုးဘၣ်တၢ်လၢမၤနၢၤပျီမ့ၢ်ဂ့ၤ, ဖါတံၢ်တနီၤနီၤလၢဒုးဘၣ်တၢ်လၢအဝဲဒၣ် တၢ်ဒုးလၢပူၤကွံာ်သ့ၣ်တဖၣ်မ့ၢ်ဂ့ၤန့ၣ်, အကွၢ်ဝဲဒၣ်တၢ်ဒုးဝဲအံၤန့ၣ်, မ့ၢ်ပှၤဒူၣ်အဒုးဒၣ်ပိစၢ်ကလဲၣ်, လဲၤထီၣ်ဖိန့ၣ်တဖျၢၣ်တဖျၢၣ်ဖျၢၣ်ဖျၢၣ်ချ့တံလီၤ. ဘၣ်ဒီးဖိတဖျၢၣ်ထီၣ်န့ၣ် ဝဲဒၣ်ထီၣ် 15 မံးနံးလီၤန့ၣ်လီၤ. တၢ်လၢဒုၣ်ဒါန့ၣ် အကဟ့ၣ်ရှုံးနၤ ဒ်သိးဒီးလၢဝဲဒၣ်န့ၣ်အိၣ်ဖဲလဲၣ်. အဃိန့ၣ် ပလီၢ်သူၣ်ပလီၢ်သးလၢပှၤဂျ့ထဲးသု အမှန်တကယ်ပြောရမယ်ဆိုရင် သူတို့က ပြည်သူကို ဂျင်းထည့်တာ. မ့မ့ၢ်လၢဒုးအါဒု ဒုးအါဒုအဖျါလၢ တော်တော်လေး လုပ်တာပေါ့နော်. လၢခံန့ၣ် အကကဲထီၣ်ကဒါတၢ်ကလီကလီခဲလၢာ်လီၤ သုမ့ၢ်တနာ်ယီၢ်ခိးကွၢ်. တၢ်သးမ့ၢ်လၢဒုးပယီၤသုးမီၤစိရိၤအဖိကလၢာ်လီၤ ဒီးပယီၤစံၣ်ဒုဂ့ၤလီၤမး. တၢ်မ့ၢ်သးတၢ်သ့ၣ်တဖၣ်အံၤန့ၣ် မ့ၢ်အကကဲထီၣ်သးဒ်သိးဒီး ပှၤသုးဖိလၢဟ့ၣ်လီၤအသးသမူ, ပှၤသုးဖိလၢအဝဲဒၣ် အမုာ်ပတဲဒိပှၤသုးဖိတဲ, ခဲခဲန့ၣ် သုဒုးထံဒုးကီၢ်န့ၣ် သုဒုးလၢမနုၤလဲၣ်, ပကဒုးလၢနီၢ်ကစၢ်တၢ်ပၢလီၤသး, ပကဒုးန့ၢ်ဝဲဒၣ်ပကီၢ်ပထံသဘျ့ကီၢ်သဘျ့. ဘၣ်ဆၣ်သနာ်က့မုၢ်တနံၤန့ၣ် တၢ်မ့ၢ်လဲၤကဲထီၣ်န့ၢ်ကဒါလၢ federal ကီၢ်ပယီၤဒီတဘ့ၣ်ဝံၤန့ၣ် အဝဲသ့ၣ်မ့ၢ်ဘၣ်လဲၤထီထီၣ်ဝဲဒၣ် ပယီၤသုးအဘဲးတစ့လၢအဝဲသ့ၣ်ပံပၣ်ခိၣ်လိၤန့ၣ် ပှၤသုးဖိတနီၤနီၤန့ၣ် သုဆိကမိၣ်န့ၣ် အကထီထီၣ်ဝဲဧါ. ပှၤသုးဖိတနီၤနီၤန့ၣ် သုဆိကမိၣ်န့ၣ် အကတူၢ်လိာ်ဝဲဒၣ်ညီညီဧါ. တတူၢ်လိာ်ဘၣ်. ဖဲဖဲန့ၣ်န့ၣ် ပဝဲဒၣ်ပှၤကညီအချင်းချင်းန့ၣ် ကအိၣ်ဒီးတၢ်ဘၣ်ဂံာ်ဂူာ်ဒီး ပပှၤကညီအချင်းချင်း ပကဘၣ်က့ၤခးလီၤကဒါသးဒီးလီၤ. လၢမတၤဒုအဃိလဲၣ်. ခီဖျိလၢပတၢ်တဲအိၣ်ခါပတတဲဘၣ်, ခီဖျိလၢပတၢ်မၤအိၣ်ခါပတမၤဘၣ်, ပအိၣ်ခိးလၢအနီၢ်ကၠးမးန့ၣ် ပကဘၣ်စးထီၣ်ကဒါပ revolution လၢအသီတဘျီန့ၣ် လီၤတံၢ်လံ. သုမ့ၢ်တနာ်ယၤအိၣ်ခိးကွၢ်ပၠး နၢ်ဟူဧါ. ကဲသိးအဲၣ်စ့ဝါသ့ၣ်ဒးဘီသ့ၣ်န့ၣ်တလိၣ်ဘၣ်. တုၤလၢတၢ်ဒုး အဝဲတုၤလၢတၢ်ဒုးတၢ်ယၤကီၢ်သူလ့ၤမ့ၢ်န့ၢ် အဝဲသ့ၣ်မ့ၢ်တသံဘၣ်န့ၣ် ပှၤဟ့ၣ်အဝဲသ့ၣ်ဆၣ်သၢဖီန့ၣ် အဝဲသ့ၣ်သးမံထွဲလီၤ. အဝဲသ့ၣ်တၢ်ကူၣ်နီၣ်ဂံၢ်တၢတၢ်ကူၣ်ဘၣ်ကူၣ်သ့တအိၣ်က့ဘၣ်. နီၣ်ဂံၢ်ခံ ပှၤမ့ၢ်တဲဒီးနးခဲလၢာ်ခဲဆ့ ပှၤမ့ၢ်ကိးလၢဘိန့ၣ်ဘၣ်လီၤဒီး အဝဲဒၣ်အနၢ်လီၤဘျး အမဲာ်သၣ်ချံဘံၣ် အဝဲအနၢ်ဝဲဒၣ်အကိာ်ပူၤပံးလၢလီၤဒီး အဃိသတးန့ၣ် အဃိသတးန့ၣ် ပှၤတဒူၣ်န့ၣ်ဟီသုတလိၣ်ကိၢ်ဘၣ်. ဘၣ်ဆၣ်သနာ်က့ ပှၤကညီလၢအမၤပာ်တၢ်ပၢၢ်ဆၢလၢအမိၢ်ကၠိပၢ်ကၠိအလံၤကၠိသ့ၣ်တဖၣ် တုၤလၢမုၢ်မဆါတနံၤညါအံၤလၢအဒုးန့ၢ်က့ၤထံသဘျ့ကီၢ်သဘျ့န့ၣ် အကက့ၤထီဒါကဒါဝဲဒၣ် ကီၢ်ပယီၤကီၢ်ဆၢဖှိၣ်န့ၣ်လီၤတံၢ်လီၤ. ဖဲန့ၣ်န့ၣ် သုဒုးတၢ်တဘျီတဝံၤဘၣ် သုကဘၣ်စးထီၣ်ဒုးကဒီးတၢ်လၢအသီတဘျီလၢ သုကဘၣ်ဂုာ်န့ၢ်ကဒီးသုထံသုကီၢ်သုတၢ်သဘျ့တဘျီတဘျီ. အဝဲန့ၣ်လီၤတံၢ်လီၤ. ခဲခဲန့ၣ် သုမၤန့ၢ်ကီၢ်ပယီၤတၢ်သဘျ့, ကီၢ်ပယီၤတၢ်သဘျ့မ့ၢ်န့ၢ် ကီၢ်ပယီၤတဟ့ၣ်သုပှၤကညီနီၢ်ကစၢ်တၢ်ပၢလီၤသးဘၣ်န့ၣ် သုကမၤဒ်လဲၣ်, သုကဘၣ်ဒုးန့ၢ်ကဒါဒီးလၢ ပယီၤအိၣ်ဒီးလီၤလၢသုဒုးသကိးလၢပယီၤ လၢဒုးသကိးပယီၤသုးမီၤစိရိၤ, မီၤစိရိၤလီၤလံနာ်က့န့ၣ် သုကဘၣ်က့ၤဒုးကလဲာ်မနုၤ, သုကဘၣ်က့ၤဒုးဒၣ်န့ၢ်သုတၢ်စိတၢ်ကမီၤ over အဝဲဒၣ် PDF ဧါ အဝဲဒၣ် NUG တဒူၣ်န့ၣ်ဒီးလီၤ. သုမ့ၢ်တညါ ခဲခဲန့ၣ် ယကတဲသု သုးက့ယဲၢ်မးန့ၣ် လၢညါခါန့ၣ် က့က့ရှင်းရှင်းလၢပယီၤလီၤ. ခဲခဲန့ၣ် ဘံဘူလၢတရူး, ဘံဘူလၢပယီၤ, ဘံဘူလၢ PDF, ဘံဘူလၢ BPLA, ပပှၤဝဲဒၣ်သုးက့ယဲၢ်န့ၣ် သုဆိကမိၣ်န့ၣ် အဝဲသ့ၣ်ပၢဘၣ်အဝဲသ့ၣ်သုးက့ယဲၢ်ဒၣ်, ခဲခဲသုးက့ယဲၢ်န့ၣ် ပယီၤပၢတက့လံ. တမ့ၢ်မီၤစိရိၤပၢဘၣ်, ပယီၤပၢတက့လံ. လၢအဝဲသ့ၣ်ကစၢ်ကကျါန့ၣ် ဒုးလီၤပယီၤသုးမီၤစိရိၤဒီဒူၣ်လံ, အမ့ၢ်ဒုးလီၤပယီၤသုးမီၤစိရိၤဒီဒူၣ်လံ, ဒီးကျီၢ်ကဝဲဒၣ်ဟ အဝဲဒၣ် ဗျူဟာ တလီၤဒံးဘၣ်နာ်က့န့ၣ် အမ့ၢ်တၢ်လၢ ဗျူဟာ န့ၣ် ဝဲမၤသးကီတကဲး, ပတအဲၣ်ဒိး rush ဝဲဒၣ် အဝဲဒၣ်ပှၤသုးမုၢ်သံၣ်ဘိဒီး ပှၤသုးမုၢ်သံၣ်ဘိဘၣ်ဒိဘၣ်ထံးဘၣ် ပနၢ်ပၢၢ်တၢ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပှၤဟဲအိၣ်ပၠးလၢပတၢ်လီၢ် ဒီးပပှၤကညီဖိပှၤသုးဖိတၢ်လီၢ်လၢ BPLA အိၣ်ဝဲဒၣ် PDF ဆီလီၤအသးန့ၣ် လၢပပှၤကညီဟီၣ်ကဝီၤလီၤန့ၣ် ပပှၤကညီသုးမးန့ၣ် ကလဲၤလၢကစၢ်ဘၣ်သးလဲၤ ဒုးသကိးတၢ်လီၤ တမ့ၢ်ကဲဒုၣ်ဒါဒီး တတူၢ်လိာ်ဘၣ်. ပှၤလဲၤန့ၢ်ဖုဘီတဂၤလီၤ. န့ၣ်သုက့ၤဆိကမိၣ်ပၠးစၢ်ဝဲ ဘၣ်မနုၤအဃိသးလၢဘၣ်လဲၤ ဖုဘီတဂၤမ့ၢ်တအိၣ်လၢၤဘၣ်မး မ့ၢ်ကဲတၢ်လီၢ်တခါန့ၣ် ကဲထီၣ်ပယီၤတၢ်လံသၢ ပပှၤကညီလဲၤမးတန့ၢ်လၢၤဒီး ယအဲၣ်ဒိးတဲန့ၣ် အမ့ၢ်ပဒုးတၢ်သ့, ပဒုးတၢ်န့ၣ် ပဒုးန့ၢ်က့ၤ ပကစၢ်တၢ်လီၢ်တၢ်ကျဲပဟီၣ်ကဝီၤအမ့ၢ်, ဘၣ်ဆၣ်သနာ်က့ ပဒုးတၢ်န့ၣ် ပတၢ်မိၣ်န့ၢ်သးလီမ့ၢ်တၢ်မနုၤလဲၣ်. ပှၤကညီလၢဆှၢလီၤအဖိလၢသုးကျါန့ၣ် အတၢ်မိၣ်န့ၢ်သးလီမနုၤလဲၣ်. ပှၤသုးဖိလၢဒုးတၢ်လၢဟ့ၣ်လီၤအသးန့ၣ် အတၢ်မိၣ်န့ၢ်သးလီမနုၤလဲၣ်. မ့ၢ်အခိၣ်အနၢ်ဟ့ၣ်အီၤတၢ်ခွဲးတၢ်ယာ်, ဒီးအခိၣ်အနၢ်သံကွၢ်အဝဲသ့ၣ်တဘျီဘျီဧါ. ဒီးဘၣ်ဃးဒီးလၢအဝဲသ့ၣ်ကလဲၤလၢကီၢ်ပယီၤကီၢ်ဆၢဖှိၣ်တခါအံၤန့ၣ် လၢခိၣ်နၢ်စှၤဂၤအတၢ်ဆၢတဲာ်ဧါ, လၢသုးမုၢ်သံၣ်ဘိခဲလၢာ်အတၢ်ဆၢတဲာ်ဧါ, အဝဲန့ၣ်တၢ်သံကွၢ် ယအဲၣ်ဒိးသံကွၢ်န့ၣ် နလဲၤသံကွၢ်ဝဲဝဲသုးမုၢ်သံၣ်ဘိကိးဂၤဒဲး သုးက့ 1 တုၤလၢသုးက့ 7, 80 90 ရာခိုင်နှုန်း န့ၣ် ကတဲနၤလၢ ပကမၤန့ၢ်က့ၤ ပထံသဘျ့ကီၢ်သဘျ့ ပကမၤန့ၢ်က့ၤဝဲဒၣ် ပနီၢ်ကစၢ်တၢ်ပၢလီၤသးလီၤ. ပှၤတမၤန့ၢ်ကီၢ်ပယီၤတၢ်သဘျ့ဘျီ ပှၤကလဲၤအိၣ်လၢပယီၤကီၢ် ပှၤကကၠီၤပယီၤ passport မတၤဒုဘၣ်. အဝဲန့ၣ်သုကဘၣ်ပာ်သူၣ်ပာ်သးတၢ်ဝဲန့ၣ် အအံၤလၢသုးက့ 5 န့ၣ် အဝဲသ့ၣ်ဟးမၤဒီး အဝဲသ့ၣ်ဟးမၤဝဲဒၣ် ID, ဟးမၤဝဲဒၣ် RDA ကီၢ်သူလ့ၤတၢ်ဂီၤခိၣ်က့ၤ, ဒီးအဝဲသ့ၣ်ကလဲၤလၢ federal က့ၤ. နမ့ၢ်လဲၤ federal န့ၣ် မ့ၢ်ယါနကကၠီၤကီၢ်သူလ့ၤ passport မ့ၢ်နကကၠီၤကီၢ်ပယီၤ passport လဲၣ်. မ့မ့ၢ် ID လၢဟးဒိဝဲဒၣ်တဘ့ၣ်အံၤ ခဲခဲအံၤဟီဒ်န့ၣ် မ့ၢ် consider ဝဲဒၣ်ထဲလၢ state ဟီဧါ, အ consider ဝဲဒၣ် ကရင်ပြည်နယ် န့ၣ် ကရင်နိုင်ငံ လၢအဝဲသ့ၣ်တဲလၢကထုးထီၣ်ဒၣ်န့ၣ် ကက့ၤပာ်ကဲလၢကဲသိးဒီးလၢပယီၤကိးဝဲဒၣ် ပြည်နယ် န့ၣ်လီၤ. မ့မ့ၢ်လၢပယီၤကီၢ်ဒ်ကိးလၢ ပြည်မ, မ့မ့ၢ်လၢအဝဲသ့ၣ်ကီၢ်ဘၣ်သးကိးလၢ ပြည်နယ် န့ၣ် အဝဲန့ၣ်တလိၣ်လၢပယီၤကိးဘၣ်, အဝဲသ့ၣ်ကစၢ်ဒၣ်ဝဲကိးလီၤသးလံအဃိသတးန့ၣ် ပယီၤသူၣ်ခုသးခုဝဲသုး, တမ့ၢ်ဧါ. အဃိန့ၣ် ပပှၤကညီဖိဒုးတၢ်ခဲခဲန့ၣ် မ့ၢ်ဝံၤဒၣ်လဲာ်န့ၣ် တကဲတၢ်သူၣ်မံသးမုာ်ဒံးဘၣ်. အဘၣ်လဲၣ်န့ၣ် အဝဲသ့ၣ်တၢ်မၤ စှၤဂၤအတၢ်ဆၢတဲာ်လၢ ကမျၢၢ်လၢပှၤသုးဖိအတၢ်ဆၢတဲာ်န့ၣ် အတမ့ၢ်တပူၤဃီဘၣ်အဃိန့ၣ် အလီၤသးဘၣ်ဒိရၤမး. တုၤဒၣ်လဲာ်လၢသုးက့ 5 န့ၣ် ခဲခဲအံၤန့ၣ် တရူးဟဲလီၤစါဝဲဒၣ် လၢၢ်ဧါ ထူဧါ လွဲဧါ တၢ်လီၢ်တၢ်ကျဲဒီးလံ လၢအသီတခါ လၢထီၣ်ပျၢ်မဲန့ၣ် စကဲမူပြောတာမှားတယ် ဘာမှ ဘာကိုမှမမှားဘူး အအံၤလၢသုးက့ 5 န့ၣ် တရူးဖုပှၢ်တဒုန့ၣ် ဟဲလီၤထိၣ်လၢၢ် ဟဲလီၤစ့ထူလီၢ်ပူၤလီၢ်ဒီးလံ. အန့ၣ်န့ၣ် ထံဖိကီၢ်ဖိကမျၢၢ်တူၢ်လိာ်ဧါ, တတူၢ်လိာ်ဘၣ်. အအံၤခဲခဲန့ၣ် အဝဲသ့ၣ်ကၠီပျၢ် အဝဲသ့ၣ်ကၠီပျၢ်ဝဲဒၣ်လၢ ပကမၤအီၣ်န့ၣ် ထံဖိကီၢ်ဖိအတၢ်ဖံးအီၣ်မၤအီၣ် လၢအဝဲသ့ၣ်ဆီလီၤသးမ့ၢ်န့ၢ်လၢန့ၣ် ကကဲထီၣ်ထံဖိကီၢ်ဖိအတၢ်ဖံးအီၣ်မၤအီၣ်ဧါ. မ့တမ့ၢ်ဘၣ် ကကဲထီၣ်လၢခိၣ်နၢ်စှၤဂၤ အတၢ်ဘၣ် အတၢ်ကဲဘျုးကဲဖှိၣ်ဧါ. အဝဲန့ၣ်န့ၣ် ပကဘၣ်ပလီၢ်ပသး သုးက့ 3 ဝဲဒၣ် ကၠီၤအ့ဝါ ကၠီၤအ့ဝါအီၤတဂၤန့ၣ် ခူၣ်တပှၢ်ထူခူၣ်တပှၢ်လွဲန့ၣ် တုၤဒၣ်လဲာ်လၢထံကျိန့ၣ်မ့ၢ် ဒုဒီတဘိဟဲလီၤညါလၢအသ့အကၤန့ၣ် တၢ်ဆၣ်ဖိကီၢ်ဖိမးအီတသ့ ပှၤကညီကလဲၤအီကလဲၣ်. အန့ၣ်အခီၣ်ထံးနာ်က့ ပၢ်ပျးဝဲဒၣ်လၢ ပကမၤထီၣ်ဝဲဒၣ် ပကထူၣ် ပကခူၣ်ထူတခါအံၤ သုစ့အိၣ်ဘူးဖဲအံၤန့ၣ် သုကဘၣ်ဆါန့ၢ်က့ၤပှၤ, သုအဝဲဒၣ်သုဃုာ်အိၣ်ဘူးဖဲန့ၣ် သုကဘၣ်ဆါန့ၢ်က့ၤပှၤ, ကယဲၢ်မ့ၢ်ပှၤတၢ်လီၢ်တၢ်ကျဲလၢအိၣ်ဘူးဖဲန့ၣ် ကဘၣ်ဆါန့ၢ်အဝဲသ့ၣ်, ပှၤမ့ၢ်တဆါန့ၢ်အဝဲသ့ၣ်ဘၣ်န့ၣ် အတဲလၢသုပာ်အိၣ်တသ့ဘၣ်, အဘၣ်သ့န့ၢ်ဆူၣ်ပၠးဝဲ, ကၠီၤအဲၣ်ဝါလၢအမါခံဂၤန့ၣ် တုၤလၢပှၤဟ့ၣ်လီၤပှၤစ့, ပှၤဟ့ၣ်လီၤပှၤတၢ်လီၢ်တၢ်ကျဲဘျီန့ၣ် အဝဲသ့ၣ်ခူၣ်ထူန့ၣ် အဟ့ၣ်လီၤကမျၢၢ်တၢ်ခွဲးတၢ်ယာ်လၢကလဲၤဂုၤထူ, ကမၤအီၣ်န့ၣ်ကါ, ကဲသိးဒီးလၢကအီၣ်ဘၣ်စ့ဟီဒုန့ၣ် ဟ့ၣ်လီၤကမျၢၢ်တၢ်ခွဲးတၢ်ယာ်ဖဲလီၤ. အခီၣ်ထံးဟီဒုန့ၣ် ပကဘၣ်ဒုးဖျိးပယီၤသုးမီၤစိရိၤ ခီဖျိလၢပဘၣ်ဒုးဖျိးပယီၤသုးမီၤစိရိၤအဃိန့ၣ် တၢ်လီၢ်ဝဲပလိၣ်ဘၣ် ပဘၣ်မၤန့ၢ်စံးဘှါယ့, ပကဘၣ်ပှ့ၤကျိချံကျိသၣ် ကဲသိးသုကအိၣ်ဘၣ်မုာ်အိၣ်ဘၣ်ခုၣ်ဘၣ်, သုကန့ၢ်က့ၤထံသဘျ့ကီၢ်သဘျ့ ဟးတဲန့ၢ်ကမျၢၢ်ထံဖိကီၢ်ဖိ, လၢခံန့ၣ် ကၠီၤအ့ဝါမၤမတၤဒုလီၤ, မၤအီၣ်မ့ၤဝဲအကစၢ်ဟၢဖၢဆၣ်န့ၣ်, ဘီဒ်န့ၣ် ကမျၢၢ်ထံဖိကီၢ်ဖိလဲၤမၤဘၣ်ပှဲၤဂၤလီၤ. ကမျၢၢ်ထံဖိကီၢ်ဖိတလဲၤမၤဘၣ်ဘၣ်ယ့ပူၤန့ၣ် ဟးက့ၤလီၤကိးမုာ်လၢ တလၢၤပယီၤသ့ၣ်ဒ်န့ၣ်ဟဲမၤအီၣ်မုာ် ယတဲနၤပှၤတဒူၣ်အံၤန့ၣ် အသးကိၢ်လၢအထံဖိကီၢ်ဖိ အကစၢ်ပှၤကလုာ်ကလဲၤထီၣ်လဲၤထီန့ၣ်မး, မတဂၤလၢလၢ ပ့ၣ်ပ့ၤဝဲဒၣ်, မတဂၤလၢလၢပ့ၤဝဲဒၣ်အကျဲလဲၣ်, အဝဲသ့ၣ်ကစၢ် အာဏာရှင် လၢလၢဒုးဝဲဒၣ် အာဏာရှင် တဒူၣ်လီၤပ့ၤဝဲဒၣ်. အအံၤ တရူးတဂၤန့ၣ် ဟဲလီၤလၢသုးက့ယဲၢ်အံၤ ခဲခဲအံၤ, အဝဲဒၣ် အဝဲသ့ၣ်ကခူၣ်ဒီးထူပူၤလၢလီၢ်အသီတပူၤဒီး လၢၢ်ပူၤလၢလီၢ်အသီတပူၤဒီး အန့ၣ်တဲလီၤလၢကမၤန့ၢ်ကမျၢၢ်ထံဖိကီၢ်ဖိဒီးလီၤ. Okay, မ့ၢ်မၤန့ၢ်ကမျၢၢ်ထံဖိကီၢ်ဖိ ကဲဘျုးကဲဖှိၣ်လၢကမျၢၢ်ထံဖိကီၢ်ဖိန့ၣ်အဂ့ၤလီၤ. အဘၣ်လဲၣ်န့ၣ် ခဲခဲန့ၣ် တၢ်ဒုးတၢ်ယၤအဃိသတးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်လၢလၢအိၣ်လၢထံလီၢ်ကီၢ်ပူၤန့ၣ် အဃုအီၣ်ဖံးအီၣ်တသ့ယံၤဘၣ်. ကဟဲထီၣ်လၢယိၤကီၢ်ဒီးတညီက့ၤဘၣ်. အဃိန့ၣ် မ့ၢ်ကဲထီၣ်တၢ်ကဲဘျုးကဲဖှိၣ်လၢထံဖိကီၢ်ဖိဒုး အဂ့ၤမး. လၢယသးကိၢ်လၢလၢဟးတဲလၢကကဲဒၣ် ထံဖိကီၢ်ဖိ ထံဖိကီၢ်ဖိဘျီဒ်န့ၣ် တကဲထီၣ်ထံဖိကီၢ်ဖိဘၣ် ကဲထီၣ်ပှၤကညီနီတဂၤ, အဝဲလီၤကတာ်တဂၤ နါထံအၢတဂၤ အဟၢဖၢဆၣ်န့ၣ်ဟီ နဘၣ်သးကိၢ်န့ၣ် မ့ၢ်အမၤနမိၢ်န့ၣ် တၢ်ဝဲန့ၣ်လီၤ ယအဲၣ်ဒိးတဲသု လၢပဒိၣ်အဲၣ်ဝါမး ပဒိၣ်အဲၣ်ဝါ အဝဲဒၣ် ပဒိၣ်အဲၣ်ဝါသ့ၣ် ကၠီၤဒဲဖိသ့ၣ်တဒူၣ်န့ၣ်မး လၢသုးက့ခံန့ၣ် မၤမတၤဒုလီၤ. တဲကမျၢၢ်လၢလၢ ကျီသ့ၣ်တန့ၢ်ဘၣ် ကျီဝၣ်တန့ၢ်ဘၣ် ကျီမတၤဒုတန့ၢ်ဘၣ် ကျီတၢ်တမံၤမးတန့ၢ်ဘၣ်. ကၠီၤအဲၣ်ဝါလၢကၠီၤဒဲဖိမၤမနုၤလီၤ လၢအဖိအမါလၢအဆွေမျိုးတဒူၣ်န့ၣ် လဲၤကျီဟုသ့ၣ် လဲၤကျီဟုဝၣ်လဲၣ်ဖးဖီမုၢ်တကွၢ်လၢလၢမုၢ်နၤခီန့ၣ် အဝဲသ့ၣ်အီၤကစၢ်မၤခူသူၣ်လၢမုၢ်နၤခီ, မ့မ့ၢ်ကမျၢၢ်အီၤဒ်န့ၣ် ကျီသ့ၣ်တဘိတန့ၢ် ကျီဝၣ်တဘိတန့ၢ်ဘၣ်. ထီလူပျၢ်မဲအၢ ခဲခဲအံၤန့ၣ် အဝဲသ့ၣ်ဟဲလီၤကိးလၢတရူးမ့ၢ်လၢထီလူပျၢ်မဲန့ၣ်, န့ၣ်ဖဲန့ၣ် သဝီတဖျၢၣ်ခံဖျၢၣ်သၢဖျၢၣ်ညါ, တရူးဟဲလီၤစံးဝဲဒၣ်, တၢ်အဝဲန့ၣ် အဝဲသ့ၣ်စံးဒၣ်မ့ၢ်ဖျါထီၣ်မတၤဒုမတၤဒု တၢ်ထူးတၢ်တီၤမ့ၢ်အိၣ်န့ၣ် ကခူၣ်လီၤဒီး, ကခူၣ်ဘျီဒ်န့ၣ် ကကဲထီၣ်ဒီးကမျၢၢ်တၢ်ကီတၢ်ခဲဧါ, တဲလၢကကဲဘျုးလၢကမျၢၢ်, မ့ၢ်ကဲဘျုးကမျၢၢ်ဒုကိးညါ, မ့ၢ်ကဲထီၣ်လၢကမျၢၢ်တၢ်ကီတၢ်ခဲဒု ဝဲန့ၣ်န့ၣ် တထူဆါလၢအဝဲသ့ၣ်မၤတၢ်ယသိးအ့ၣ်ဝါအီၤသ့ၣ်မး, သုးက့ယဲၢ်နာ်က့န့ၣ် အခုၣ်ထူဒီဒူၣ်လံ. တ့ဒီးကဘီသန့ တ့ဒီးမတၤဒု တ့ဒီးမတၤဒု, ကမျၢၢ်ထံဖိကီၢ်ဖိခီဒုန့ၣ် ဘၣ်ကီဘၣ်ခဲဒီဒူၣ်ဒီထၢ, ဝံၤန့ၣ်တဲလၢ တမ့ၢ်ဘၣ်, မၤခီအဲၣ်စံးဘှါယဲ ပကဘၣ်မၤ ပမ့ၢ်တမၤဘၣ်ခီဒုန့ၣ် ပကမျၢၢ်သ့ၣ်တဖၣ်န့ၣ် ကဘၣ်ကီဘၣ်ခဲ, ဒီးပသုးမုၢ်သံၣ်ဘိနာ်က့လိၣ်ဘၣ်တၢ်, ပမၤတၢ်တဒူၣ်မ့ၢ်လဲၤလၢကမျၢၢ်က့, ကဲဘျုးကမျၢၢ်က့ လဲၤလၢသုးမုၢ်သံၣ်ဘိက့, ပှၤဘၣ်တဲအလီၢ်တအိၣ်ဘၣ်, တၢ်လၢစကဲမူန့ၣ် အတၢ်သ့ၣ်ညါအိၣ်ကတၢၢ်လီၤ ဟီၣ်ခိၣ်တဘ့ၣ်အချၢန့ၣ်, အသးဒီးဆါကတၢၢ်လီၤ. အဃိသတးန့ၣ်, လၢယကဘၣ်, ပှၤဘၣ်မၤစံးဘှါယဲဝဲ ပှၤဘၣ်ခးတၢ်, ပှၤဘၣ်မၤ, စကဲမူသ့ၣ်ညါဝဲ, ပကဘၣ်မၤစံးဘှါယဲ ပကဘၣ်ခးတၢ် ပယီၤသုးမီၤစိရိၤ ပသုးမုၢ်သံၣ်ဘိန့ၣ် လိၣ်ဘၣ်တၢ်ပသ့ၣ်ညါ, လၢအဝဲဒၣ်မ့ၢ်လဲၤလၢသုးမုၢ်သံၣ်ဘိန့ၣ်မး, ယတတဲဘၣ်, လၢအတလဲၤလၢသုးမုၢ်သံၣ်ဘိန့ၣ်ဘၣ် ဟီ ယတဲသုန့ၣ် နဝါ အအံၤ, ပှၤသုးဖိတနီၤနီၤန့ၣ် ဒီဒူၣ်ဒီထၢ, ဆိက့ဆိကျိၤ, ဒီးတကးဒံးဘၣ်န့ၣ်န့ၣ် ဘၣ်ဒိဘၣ်ထံးလၢတၢ်ဆါဟံၣ်ပူၤဒီဒူၣ်, အခိၣ်အနၢ်တဂၤမးတလဲၤကွၢ်, နကွၢ်စးလၢသုးခိၣ်တဂၤဆၣ်သၢဖီအသံန့ၣ်မး, ခိၣ်နၢ်ဖဲလဲၣ်တဂၤလဲၣ်လၢလဲၤကွၢ်, လဲၤတဲသကိးတၢ်လၢအဖိအမါ လဲၤဟ့ၣ်ဂံၢ်ဟ့ၣ်ဘါအဖိအမါ, တဂၤမးတလဲၤဘၣ်. အလီၤသးဆါသံလီၤ. ပှၤဝဲဒၣ်န့ၣ် နကွၢ်စး, ရခၢၣ်သ့ၣ်, နထံအယူၤခရ့သ့ၣ်, အဝဲအပှၤသုးဖိမ့ၢ်ဘၣ်ဒိဘၣ်ထံးန့ၣ်, ကျွန်တော် တပ်မဟာ 5 နေပါတယ်။ နော်မူပြောပေးတာ ကျေးဇူးပါနော်။ ကျွန်တော် စစ်ပြေးနေရတယ်။ မိဘနဲ့ခွဲ 7 နှစ်ရှိပြီ။ ဟုတ်တယ်။ ဟုတ်တယ်။ ဒီလူယုတ်မာနော်။ အဝဲသ့ၣ်န့ၣ် လူယုတ်မာလဲၤလဲၤလီၤ. ကိုရီးယားမင်းသမီးမလို့၊ ကိုရီးယားမင်းသမီးမဟုတ်ဘူး။ ဒီမှာ ဒါကရင်မနော်။ မျက်နှာကို သေသေချာချာကြည့်စမ်း။ Do you speak English? I do speak English. မြန်မာလား အမ။ မြန်မာမဟုတ်ဘူး၊ ကရင်ရှင့်။ အဃိသတးန့ၣ် နမ့ၢ်က့ၤဆိကမိၣ်ကဒါကယီကယီန့ၣ် အဝဲသ့ၣ်မၤတၢ်န့ၣ်မး ယအဲၣ်ဒိးတဲန့ၣ် ယၤန့ၣ် ယတကဲပှၤကညီလၢအအၢဘၣ် ယအဲၣ်ဒိးတဲသု, ယကဲပှၤကညီလၢအဂ့ၤကတၢၢ် လၢဟီၣ်ခိၣ်ချၢတဘ့ၣ်အံၤန့ၣ် အဂ့ၤကတၢၢ်လီၤ. ဒီးတၢ်ဒိသူၣ်ဒိသးနာ်က့အိၣ်လၢကတၢၢ်လီၤ. ပှၤကညီကိးဂၤဒဲး ဘၣ်မၤအီၣ်စံးဘှါယ့လၢကဘၣ်လုၢ်အီၣ်ဝဲဒၣ်သုးမုၢ်သံၣ်ဘိ, ပကဘၣ်ပှ့ၤကျိချံကျိသၣ်, ကဲမူနၢ်ပၢၢ်လီၤ. ယနၢ်ပၢၢ်တၢ်ခဲလၢာ်ခဲဆ့လီၤ တၢ်လၢယၤန့ၣ်. ဘၣ်ဆၣ်သနာ်က့န့ၣ် တၢ်လၢအဝဲသ့ၣ်မၤန့ၣ် အဝဲသ့ၣ်မၤတမျိုး တဲတမျိုး, ဝံၤန့ၣ် ပှၤကညီလၢဘၣ်ကီဘၣ်ခဲက့ၤကဲထီၣ်လၢကမျၢၢ်တခါန့ၣ် လၢသုးမုၢ်သံၣ်ဘိန့ၣ် မဲာ်ဘျီၣ်ခံတိၢ်လၢအီၤဒီးကလဲၤပျးမဲာ်သၣ်ချံအီၤဒီး ချံလဲတအိၣ်ဘၣ်ဒီးပှၤတထုးထီၣ်ဘၣ် ပှၤမၢကစၢ်ဃု ပမ့ၢ်ခူၣ်ထူခူၣ်လၢပမၤအီၣ်စံးဘှါယဲတဘၢၣ်ဘၢၣ်န့ၣ် ပှၤသုးမုၢ်သံၣ်ဘိကဘၣ်ကီဘၣ်ခဲတထဲန့ၣ်ညါတအိၣ်ဘၣ်. နဘၣ်က့ၤကွၢ်ကဒါ နဘၣ်က့ၤထိၣ်သတြီၤကဒါဒ်ဒ်, အဝဲသ့ၣ်မ့ၢ်တဲလၢ ပမၤန့ၣ် ကမျၢၢ်ထံဖိကီၢ်ဖိ, နမ့ၢ်မၤလၢကမျၢၢ်ထံဖိကီၢ်ဖိအဂီၢ်ထဲန့ၣ်ညါန့ၣ်မး, ကကဲဒိၣ်ကဲထီထီၣ်ထဲလၢခိၣ်နၢ်, ကကဲဒိၣ်ကဲထီထီၣ်ထဲလၢခိၣ်နၢ်ဒံၣ်ဖိ အဆွေမျိုးဒီး အဝဲဒၣ်လၢ အဝဲအတၢ်အီၣ်ဘၣ်ဝဲဒၣ်အစုဃံၣ်စုဃိးတဒူၣ်န့ၣ်ဒုးတမ့ၢ်ဘၣ်မး. ကဘၣ်ဒိၣ်ထီနာ်က့န့ၣ် လၢကမျၢၢ်နာ်က့ မၤသးစ့ပျ့ပျ့တပျ့ပျ့သ့ၣ်ကအိၣ်ဝဲက့ၤမး, ဝဲအံၤရှဲရှဲတအိၣ်ဝဲ, တအိၣ်ဝဲ. အဝဲန့ၣ်န့ၣ် မၤလၢထံကီၢ်ဒီးပှၤကလုာ်အဂီၢ်တဲဝဲဒၣ်. အဃိန့ၣ် တၢ်လၢကီၢ်သူလ့ၤအပူၤန့ၣ်မး, သ့ၣ်ဂ့ၤ ဝၣ်ဂ့ၤ ထူဂ့ၤ လၢၢ်ဂ့ၤန့ၣ် ကဲဒၣ်ပှၤကညီကီၢ်သူလ့ၤဖိအတၢ်, တမ့ၢ် Johnny အတၢ်, တမ့ၢ်ဒံၣ်ကွဲၤအတၢ်, တမ့ၢ်အဝဲဒၣ်တီနံအတၢ်, တမ့ၢ်ကွဲၤထူဝ့အတၢ်, ကၠီၤအဲၣ်နၤအတၢ်, ဖုဘီသ့ၣ်အတၢ်ဘၣ်. အနီၢ်အနီၢ်ကီၢ်န့ၣ် တၢ်လၢပမ့ၢ်မၤတၢ်လံန့ၣ် ပှၤတဂၤ ပမၤလၢပှၤကလုာ်အဂီၢ်နာ်က့ ပကဲခိၣ်ကဲနၢ်နာ်က့န့ၣ် တၢ်လၢပကမၤန့ၣ် မ့ၢ်တၢ်ဝဲန့ၣ် တမ့ၢ်တၢ်ဘၣ်မုၢ်, တၢ်ဝဲထံဖိကီၢ်ဖိတၢ်မုၢ်. မၤဒ်သိးအီၣ်ဒ်သိးလၢထံဖိကီၢ်ဖိဒီး မၤဒိၣ်ထီၣ်ထီထီၣ် environment မၤဒိၣ်ထီၣ်ထီထီၣ်ကၠိ, မၤဒိၣ်ထီၣ်ထီထီၣ်သုးမုၢ်သံၣ်ဘိ, မၤဒိၣ်ထီၣ်ထီထီၣ်မး တမ့ၢ်. အဝဲအံၤန့ၣ် အက့ၤမၤဒိၣ်ထီၣ်လၢအဟံၣ်, အပှ့ၤအါထီၣ်လၢအကါ, ဝံၤန့ၣ်ဟးဟံးစိဟံးကမီၤဝးဝး. တၢ်ဝဲန့ၣ် တမ့ၢ်တၢ်မၤတၢ်ပၢၢ်ဆၢဧၢ, အပၢၢ်ဆၢလီၤကစၢ်ဟံၣ်ဖိဃီဖိဂီၢ်လီၤဒီး, တမ့ၢ်အပၢၢ်ဆၢပှၤကလုာ်ဧၢ. တမ့ၢ်ဧါ. စကဲမူတဲဒၣ်န့ၣ်မး, သုကသးဆါ ဘၣ်လဲၣ်, တၢ်မ့ၢ်တၢ်တီအဃိန့ၣ် ပှၤကညီလၢကသးဆါယၤနာ်က့န့ၣ် ကအိၣ်ဝဲဒၣ်ပှၤကညီလၢ အတစဲးတၢ်မ့ၢ်တၢ်တီဘၣ်ဒီး ပှၤကညီလၢအကဲဒိၣ်ကဲထီဒီး ပှၤကညီလၢတတူၢ်ဘၣ်ခီၣ်ဘၣ်ဒ်သိးဒီးကမျၢၢ်လၢဘၣ်ကီဘၣ်ခဲဘၣ်တဒူၣ်န့ၣ်အဃိန့ၣ်လီၤ. အဝဲန့ၣ်ကွၢ်ယၤတမုာ်ဘၣ်, ယတူၢ်လိာ်, ကွၢ်ယၤတမုာ်ဘၣ်, ယမၤစၢၤသုတဘၣ်ဘၣ်. အအံၤန့ၣ် ဟးထၢသုး, အအံၤသုးက့ဃုန့ၣ် အဝဲသ့ၣ်ကစးထီၣ်ထၢသုးလီၤ. ခဲကနံၣ်အံၤန့ၣ် သုးက့နွံဘ့ၣ်ကထၢသုးလီၤ. သုးက့နွံနာ်က့စးထီၣ်ထၢလံ. သုးက့တၢဒုးထၢပာ်လၢညါခါလံၤလံၤလီၤ. သုးက့ယဲၢ်ထၢပာ်လၢညါခါ ခံသၢထၢပာ်, သုးက့လွံၢ်နာ်က့လၢညါခါတထၢဘၣ် ကဲထၢလံ. တၢ်သုးက့လွံၢ်လၢညါခါ တဆိကမိၣ်လၢကခးပယီၤနီတဘျီတလိၣ်သုး. အဃိန့ၣ် ခဲကနံၣ်အံၤန့ၣ် အဝဲအတၢ်စံၣ်န့ၢ်အီၤလၢပျီလံဘျီဒုး အဘၣ်ဟးထၢန့ၢ်ဆူၣ်အညီလံ. အဃိသတးန့ၣ် သုမ့ၢ်က့ၤကွၢ်ကဒါဝဲကယီကယီ တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်န့ၣ် မ့မ့ၢ်လၢကမျၢၢ်အဂီၢ်တဲာ်တဲာ်ဖျုးဖျုးန့ၣ် အဝဲသ့ၣ်မၤမတၤဒ်လဲၣ်န့ၣ် အဝဲသ့ၣ်တဲပၠးကမျၢၢ်ပျီပျီရှဲရှဲကဘၣ်ဘူၣ်. ကဲသိးလၢညါခါ တၢ်ကရၢကရိအိၣ်ဝဲဒၣ် 68 ဖုလၢ အဝဲဒၣ် ကဲသိးဒီးလၢဝဲဒၣ် KNU အကျါန့ၣ်မ့ၢ်နီၤ တၢ်ကရၢကရိ 68 ဖုန့ၣ် ဃ့ထီၣ်ဝဲဒၣ်လၢ ကယဲၢ်မ့ၢ်ခိၣ်နၢ်လၢ KNU အပူၤ မ့ၢ်ကမၤမတၤဒ်လဲၣ်န့ၣ် ကဘၣ်တဲဖျါထံဖိကီၢ်ဖိ, ကစဲးထိမတၤဒ်လဲၣ် ကဘၣ်တဲဖျါထံဖိကီၢ်ဖိ, တၢ်ရဲၣ်တၢ်ကျဲၤလၢထံဖိကီၢ်ဖိအဂီၢ် အိၣ်မနုၤလဲၣ် ကဘၣ်တဲဖျါထံဖိကီၢ်ဖိ, ဘၣ်ဆၣ်သနာ်က့ ခိၣ်နၢ်အဝဲသ့ၣ်စှၤဂၤန့ၣ် သမၢဝဲဒၣ်ဝံၤန့ၣ် တၢ်ကရၢကရိ 68 ဖုန့ၣ် နီၣ်ဟးထီၣ်က့ၤဝဲဒၣ် အန့ၣ်န့ၣ် သုက့ၤဆိကမိၣ်စါကမျၢၢ်, တၢ်ကရၢကရိလၢဃ့န့ၢ်သုတၢ်ခွဲးတၢ်ယာ် လၢကထံဖိအဝဲဒၣ်သုခိၣ်သုနၢ်မၤမတၤဒ်လဲၣ် သုကသ့ၣ်ညါဘၣ်အဂီၢ်န့ၣ် အဝဲသ့ၣ်နီၣ်ဟးထီၣ်က့ၤဝဲဒၣ်. ခဲခဲအံၤန့ၣ် အဝဲသ့ၣ်နထံၣ်ဧါ, နီၣ်ဟးထီၣ်ဝဲဒၣ်ဝံၤအကလီၢ်ခံန့ၣ် မၤဝဲကဲလီၤ. နကွဲၤထူဝ့, န Johnny, နရီစၢၤခ့လဲၤစဲထိမတၤဒုလီၤ. နကွဲၤထူဝ့, န Johnny, နရီစၢၤခ့လဲၤစဲထိဒၣ်ခ့ခ့ဖးလၢ ဒေါ်ဆန်းစုကြည် န့ၣ်, လၢ NLD န့ၣ်, ဝံၤလီၤဒုး နထံနကညီကီၢ်ပူၤ တၢ်ကဲထီၣ်မတၤဒုလီၤ, မံၤဟးဂီၤသၣ်ဟးဂီၤဒီဒူၣ်န့ၣ် အဘၣ်လီၤ. အဝဲသ့ၣ်န့ၣ် အမၤတၢ်အၢတၢ်သီ, အမၤမတၤဒုလဲၣ်န့ၣ်, အတအဲၣ်ဒိးဒုးသ့ၣ်ညါဝဲဒၣ်အထံဖိကီၢ်ဖိဘၣ်. ခိၣ်နၢ်လၢတပျီပျီရှဲရှဲ တတဲသကိးတၢ်လၢထံဖိကီၢ်ဖိဖျိဖျိဖျါဖျါန့ၣ်, ခိၣ်နၢ်ဒ်လဲၣ်တကလုာ်လဲၣ် သုက့ၤဆိကမိၣ်စၢ်. အဝဲသ့ၣ်န့ၣ် အထံဖိကီၢ်ဖိမ့ၢ်တဲအဝဲသ့ၣ်န့ၣ်, အိၣ်ဒၣ်လၢ အဝဲသ့ၣ်ဟ, ထံဖိကီၢ်ဖိမ့ၢ်တဲအဝဲသ့ၣ်န့ၣ် အိၣ်လၢကမၤသံခူသူၣ်ဝဲ. မ့မ့ၢ်လၢမ့ၢ်တဲလၢတၢ်လၢ social media ပူၤအီၤဒ်န့ၣ် တဂၤဘၣ်တဂၤန့ၣ် မၤဝဲဒၣ်ကဲလဲၣ်, ဝဲဒၣ်ပလိၣ်ဘၣ်ထံဖိကီၢ်ဖိအတၢ်ဟ့ၣ်ကူၣ်ဟ့ၣ်ဖး, နထံဖိကီၢ်ဖိလဲၤဟ့ၣ်ကူၣ်ဟ့ၣ်ဖးကဘူၣ်ဧါ. နလဲၤဟ့ၣ်ကူၣ်ဟ့ၣ်ဖးဝံၤလီၤ မုၢ်နၤခီနလီၤမၢ် တၢ်လၢခိၣ်နၢ်အကံၢ်အကီမ့ၢ်အိၣ်ကဲကဲန့ၣ် တကလုာ်န့ၣ်, မတၤဒုကလဲၤထီၣ်လဲၤထီလဲၣ်. ယတတဲဘၣ်လၢကမျၢၢ်ထံဖိကီၢ်ဖိတဂၤတဂၤ အဝဲဒၣ် opinion န့ၣ်, ဘၣ်သ့ၣ်သ့ၣ်န့ၣ် တဘျီတခီၣ်ဒီး တၢ်ဂ့ၢ်တခါန့ၣ် ပှၤကတူၢ်လိာ်ဝဲဒၣ်အဂၤ 100, အဂၤ 99 ဂၤ, တဂၤဒီးတတူၢ်လိာ်ဘၣ်. လၢတဂၤအကျါန့ၣ် က complain ဒီး အဝဲန့ၣ်ဒုး ပလဲၤပိာ်အခံတသ့ဘၣ်. ဘၣ်လဲၣ် ပှၤ 99 ဂၤလၢပှၤတဂၤန့ၣ် ပှၤ 99 ဂၤနၢလီၤအဃိန့ၣ် ဝဲန့ၣ်တမျိုး, အဝဲန့ၣ် တၢ်ကရၢကရိ 68 ဖုလၢလၢ ဃ့ထီၣ်ဝဲဒၣ်န့ၣ် ဃ့ထီၣ်ဒၣ်တၢ်တခါလၢညီညီဖိလီၤ. တၢ်လၢသုကမၤန့ၣ် သုကဘၣ်ဒုးသ့ၣ်ညါကမျၢၢ်, သုကဘၣ်တဲလီၤလၢ social media အပူၤ, သုကဘၣ်တဲလီၤမိၢ်မိၢ်နီၢ်နီၢ် ကဲသိးဒီးလၢကမျၢၢ်ကသ့ၣ်ညါသုမၤမနုၤလဲၣ်. အဝဲသ့ၣ်တူၢ်လိာ်မးတသ့ဘၣ်န့ၣ်, အဝဲသ့ၣ်ပျံၤမတၤဒ်လဲၣ်. အသးကိၢ်လၢဒုၣ်ဒါကသ့ၣ်ညါအဝဲသ့ၣ်တၢ်ဖံးတၢ်မၤဟီဧါ. အတၢ်တဲသကိးလၢဒုၣ်ဒါသ့ၣ်တဖၣ်န့ၣ်န့ၣ် အကပီၢ်ထီၣ်ဃီဧါ. အန့ၣ်န့ၣ် သုက့ၤကွၢ်စၢ်အကံၢ်အတၢ်အကံၢ်အကီသ့ၣ်တဖၣ်န့ၣ် အန့ၣ်သုထံၣ်ညါဝဲဒၣ်လံမ့ၢ်ဧါ အဝဲသ့ၣ်တၢ်ဖံးတၢ်မၤန့ၣ်, ပှ့ၢ်လ့မူတအိၣ်ဘၣ်လၢထံဖိကီၢ်ဖိန့ၣ်, မ့ၢ်မၤစံးပှၤယဲဒီး မၤဝဲဒၣ်ဖဲလၢ အကဲသရူးကဲသရၣ် ကဲ doctor ကဲဝဲဒၣ် အဝဲဒၣ်ခိၣ်နၢ်သ့ၣ်တဖၣ်စှၤဂၤန့ၣ် ထံဖိကီၢ်ဖိဒီးဟးဖဲးအီၣ်ဝဲဒၣ်ဃုာ်လဲလိာ်န့ၣ်, လၢဖဲးအီၣ်ဃုာ်အဖီခိၣ်န့ၣ်န့ၣ်, ဝဲသ့ၣ်ဃ့ဒီးတၢ်ခိတၢ်သွဲန့ၣ် လၢသူၣ်တဆးသးတဆးဘၣ်န့ၣ်, နိုင်ငံခြားမှာနေ၊ နိုင်ငံခြားမှာနေလို့ ပြောရဲတာပေါ့။ နိုင်ငံခြားမှာမနေဘူးဆိုရင် ငါတို့လိုပါးစပ်မျိုးကတော့ သူတို့ အခုဟာ အသက်မရှိတော့ဘူး။ ဒါက နေတို့ရဲ့အဆင့်အတန်းနော်။ ကျမ ဘယ်သူ့ကိုမှ လာမမွေးစားဘူး။ အမှန်တရားဆိုတာ မွေးစားတဲ့လူရှိမှကို ပြောတတ်တယ်မဟုတ်ဘူးနော်။ နေတို့ထင်တာ နိုင်ငံခြားပဲဖြစ်ဖြစ်၊ ကရင်ပြည်နယ်မှာပဲဖြစ်ဖြစ်၊ အများကြီးပဲလေ။ ဒီအမေရိကန်မှာ လူအများကြီးပဲ။ အမှန်တရားပြောချင်တာ သူတို့ပြောမရဲကြဘူး။ သိလား။ ဘာဖြစ်လို့လဲဆိုတော့ သူတို့အမျိုးကျန်သေးတယ်လေ။ အဲ့ဒီဘက်မှာ သူတို့အမျိုးကျန်သေးတယ်ဆိုတော့ သူတို့က တစ်ခုခုပြောတာ မှားမယ်ဆိုရင် သူများကိုစော်ကားလိုမျိုးဖြစ်ခဲ့တယ်ဆိုရင် သူတို့အမျိုးကို သူများသွားပြီးတော့ ဒုက္ခပေးတယ်လေ။ ဒါက နေတို့ရဲ့ခေါင်းဆောင်တဲ့အကျင့်။ အဲ့ဒါကြောင့်မလို့ နိုင်ငံခြားနေမှကို ပြောရဲတာပေါ့ရှင်။ လူဆိုတာ အသက်နှစ်ချောင်းမှမပါတာရှင်။ တစ်ချောင်းပဲပါတယ်ဆိုတော့ ရှက်စရာမလိုဘူး။ အမှန်တရားပြောတယ်ဆိုတာ ကိုယ်ရှက်ရမယ်၊ ကိုယ်ကြောက်ရမယ်ဆိုတာ အမှန်တရားဖြစ်မလာဘူးလေနော်။ ဒီမှာ လာမစမ်းနဲ့။ ဗမာပြည်မှာ မကြီးလာပေမဲ့ ဗမာစာကိုလို ဖတ်တတ်တယ်နော်။ အဃိန့ၣ် ယကတဲသု, တၢ်လၢတၢ်ဖံးတၢ်မၤလၢပတဲဝဲဒၣ်တခါဘၣ်တခါခဲခဲအံၤန့ၣ်, အနော်ပြောတာမှန်တယ် မှန်တာပေါ့။ ခံရတဲ့ပြည်သူက မများဘူးဆိုရင် ဒီလောက်ထိ live ပေါ်ကနေ ပြောစရာမလိုဘူးလေ။ ပြည်သူဘက်မှာ မကြည့်ဘဲနဲ့ ကိုယ့်မိသားစုတစ်ခုတည်းပဲ ကြည့်ပြီးတော့ ကိုယ်ကတော်လှန်ရေးလုပ်နေတယ်တဲ့။ ရှက်ရမှာ ငါမဟုတ်ဘူးရှင်။ ရှက်ရမှာ နင်တို့ရဲ့ခေါင်းဆောင်တွေ။ နော်။ အမှန်တရားဆိုတာ ခါးတယ်။ အဃိန့ၣ် နော် ဗမာစကား သိပ်မသုံးချင်ဘူး သိလား။ ကိုယ့်လူမျိုးအတွက်ကို ပြောပေးတယ်ဆိုတော့ ကရင်ကိုပဲ ကိုယ်သုံးချင်တယ်။ တခြားကောင်မမျိုး မဟုတ်ဘူး။ ငါကရင်မ ကရင်မ live ပေါ်ကနေ အော်ပြီးတော့လေ ကရင်စကားတစ်လုံးမှ ပြောမတတ်ဘူး။ ပြောတတ်တော့လည်း မပြောချင်ဘူး။ ဒါတွေက ကရင်သွေးမစစ်ဘူးနော်။ ကရင်သွေးမစစ်ဘူး။ အဲ့ဒါကြောင့်မလို့ ကျမ သတင်းပြောတိုင်း ကရင်ပဲသုံးတယ်။ တခြားတိုင်းရင်းသား နားလည်စရာမှ မလိုတာ။ ကျမလူမျိုးအတွက် ကျမပြောပေးတယ်ဆို ကျမလူမျိုး နားလည်တယ်ဆို တော်ပြီပေါ့ရှင်။ Comment ဗမာလို လာရေးလို့ ဗမာစကားပြောတာနော်။ တော်ပြီ။ အဃိန့ၣ် သုက့ၤကွၢ်ကဒါစ့ၢ် တၢ်ဖံးတၢ်မၤလၢမုၢ်မဆါတနံၤညါအံၤ အဝဲသ့ၣ်မၤမတၤဒ်လၢကမျၢၢ်အဂီၢ်လဲၣ်။ ခဲခဲန့ၣ် ကပၣ်ပၠးသးလၢတၢ်ဒုးတၢ်ယၤဆူၣ်ထီၣ် ဟးခူၣ်ထူလဲလိာ် ခူၣ်ထူန့ၣ် တဘၣ်ဒိဘၣ်ထံးပၠးကမျၢၢ်တၢ်ဖံးအီၣ်မၤအီၣ်, ခူၣ်ထူန့ၣ် ဘၣ်ဒိဘၣ်ထံးပၠးကမျၢၢ် အဝဲဒၣ်အဟံၣ်အဃီအစ့အလီၢ်, ဝံၤန့ၣ် ဟးဃ့ပှ့ၤပှၤစ့န့ၣ် ဟးဃ့ပှ့ၤပှၤစ့န့ၣ်, ပှၤမ့ၢ်တဆါန့ၣ် သ့န့ၢ်ဆူၣ် သ့န့ၢ်ဆူၣ်, တၢ်န့ၣ်ပှၤကိးဒၣ်အာဏာရှင်, နဝါ, တၢ်န့ၣ်ပှၤကိးဒၣ်အာဏာရှင် သုတဲဒၣ် အာဏာရှင်ကိုတိုက်နေ ငါတို့အာဏာရှင်ကို ကျဆုံးအောင်လုပ်မယ် အာဏာရှင်ဟာ နင်တို့တွေ စကဲမူဟဲတဲဆါ KNU ယတတဲဆါ KNU တၢ်ကရၢကရိဘၣ်. KNU တၢ်ကရၢကရိပူၤန့ၣ် ပှၤဂ့ၤအိၣ်ဒီဒူၣ် ပှၤဟ့ၣ်လီၤသးလၢတၢ်မ့ၢ်တၢ်တီ ပှၤဟ့ၣ်လီၤသးလၢ ပှၤသူၣ်အိၣ်သးအိၣ်ဒီဒူၣ်. ဘၣ်ဆၣ်န့ၣ်က့ၤပှၤတဒူၣ်န့ၣ် Do they have a voice? No, they don't. They don't have a voice. နအိၣ်လၢထံလီၢ်ကီၢ်ပူၤ နအိၣ်လၢတၢ်အၢသံတၢ်ဃိၣ်သံတရဲတခါ လီၤကတၢ်တဒူၣ်န့ၣ်န့ၣ်, နအိၣ်လၢ နတဲအါဝဲတၢ်မး, နတဲဝဲတၢ်မ့ၢ်တၢ်တီမး နမ့ၢ်တလီၤမၢ်ဘၣ်ခဲမုၢ်ဆ့ၣ်. နမ့ၢ်တလီၤမၢ်တဲဘၣ်မး, ဒီးပှၤလၢမၤတၢ်မ့ၢ်တၢ်တီတဒူၣ်န့ၣ်ဒီးတဲတၢ်တဘူၣ်ဘၣ်, ဆ့ၣ်နီၤတူၢ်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 တုၤလၢနံၣ် 70 ဘျဲၣ်ဘျီသံ, ဆ့ၣ်နီၤတူၢ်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 တုၤလၢပှၤခးသံဘျီသံအိၣ်ယဲန့ၣ်. အါန့ၣ်အလီၤသးကညီၤထဲလီၤ. ပှၤကညီလၢအမၤတၢ်ပၢၢ်ဆၢ စစ်မှန်တဲ့တော်လှန်ရေးနီၤ, တဂၤမးကျိၣ်စ့တအိၣ်ဘၣ်. နကွၢ်လၢညါခါမး, သုးက့ခိၣ်နၢ်က့န့ၣ် အဖၣ်ကပူၤန့ၣ် လၢာ်ဆီမးတပှဲၤဘၣ်. သုးရ့ၣ်ခိၣ်ကီၢ်ရ့ၣ်ခိၣ်ဧါန့ၣ် အစကဲးမ့ၢ်အိၣ်တခိၣ်န့ၣ်တခိၣ်န့ၣ်မးန့ၣ် နဘၣ်ယီၢ်လဲၤလီၤမး အစဲးနိထီၣ်သး. ခဲခဲအံၤန့ၣ်ယါ, ကါန့ၣ် ပှ့ၤတနံၣ်ညါအံၤခဲကတနံၣ်န့ၣ်ဘၣ်လဲၤလီၤ. ကါန့ၣ် အိၣ်သၢခိၣ်လွံၢ်ခိၣ်လံန့ၣ် ဘၣ်ပှ့ၤလၢအသီအသီလီၤ. မ့ၢ်လၢအသုးမုၢ်သံၣ်ဘိအီၤဒုး တအီၣ်ဘၣ်အီဘၣ်လီၤဒိလီၤဝံၤကဲထီၣ်သဒါအီၤစါပၠး. အဝဲန့ၣ်န့ၣ် ပှၤကညီလၢတဲဝဲဒၣ် စကဲမူန့ၣ် တဲတၢ်ကစီၣ်တဂ့ၤ မတၤဒုမတၤဒု ဟဲကးပ့ၤဝဲမး. တဲပၠးဝဲဒၣ်လၢဟးမၤအီၣ် YouTube ဟဲ, ယမၤတၢ်မၤမး ယအီၣ်တလၢာ်ဘၣ်. နဟါ, ယတလိၣ်မၤအီၣ် YouTube ဘၣ်. ယဟဲအိၣ်ကီၢ်ချၢ 19 နံၣ်. နင်က ကရင်သွေးစစ်စစ်ပေါ့, ဒါကြောင့် မိုးကရင်လူမျိုး ကရင်ခေါင်းဆောင်တွေနဲ့ တိုက်ဆဲ, ကရင်ခေါင်းဆောင်မကောင်းရင် ကိုယ်ဆဲရမှာပဲ. ကိုယ်ခေါင်းဆောင်မကောင်းလို့ ကိုယ်ပြည်သူ ဒီလောက်ထိ ဒုက္ခရောက်တာ မမြင်ဘူးလား? မျက်စိကားနေတာလား ဟမ်? မျက်စိကားနေတာလား။ မင်းအောင်လှိုင်ကို ဆဲရမယ်တဲ့။ မင်းအောင်လှိုင်က သွားဆဲစရာမလိုဘူး။ ကို မင်းအောင်လှိုင်သွားဆဲ ကိုယ့်ခေါင်းဆောင်တောင်မှ လာမယူ။ ဘာတွေထူနေတာလဲ။ ဘာမှမထူဘူးလေ။ ဒီမှာ ဦးနှောက်မကောင်းရင် comment လာမရေးနဲ့နော်။ ဝံၤလီၤန့ၣ် ဟိးထီၣ်ဟိးထီၣ်န့ၣ် သုခဲသိၣ်ယၤ, ဟိးထီၣ်ဟိးထီၣ်သုခဲသိၣ်ယၤလၢတဲတၢ်ကစီၣ်, ဟါ, သုန့ၣ်တဲယၤန့ၣ် ယကအံၤ, ယဟံးပၠး application တလါယဲၢ်, ယက live ပၠးတဂီၤတဘျီဟါတဘျီ ဂီၤ 2 နၣ်ရံၣ် ဟါ 2 နၣ်ရံၣ်န့ၣ်နဟါ, သုတဘၣ်တဲလၢလၢစကဲမူပတုာ်နတၢ်ကစီၣ် သုတဘၣ်လိၣ်တဲယၤတဂ့ၤ. တဲယၤတဂ့ၤ. ယတဲဒၣ်ယတဲလၢခိၣ်နၢ်လၢအဂ့ၤသ့ၣ်တဖၣ်အဂီၢ်ဘၣ်. ယတဲဒၣ်ယတဲလၢကွဲၤထူဝ့အဂီၢ်. လၢပှၤတပံပှၤတကၠီၣ် ပှၤလီၤတိၤလီၤကၤ ပှၤတနၢပှၤကျိၤ, အဝဲဒၣ် ပှၤမါအါဖိအါမါအါမၤဟးဂီၤကီၢ်သူလ့ၤတဒူၣ်န့ၣ်ဟီဘၣ်တဲန့ၣ် ခိၣ်နၢ်လၢအဂ့ၤန့ၣ် ဘၣ်ယုၢ်ထီၣ်အမံၤအလီၢ်တအိၣ်ဘၣ်. ခိၣ်နၢ်လၢအဂ့ၤအိၣ်ဒီဒူၣ်. အအံၤလၢလၢသုးက့နွံန့ၣ် ဘၣ်ကီဘၣ်ခဲ စံၣ်ပယီၤစံၣ်ကဘီယူၤန့ၣ် မီၤဆံၣ်သူးလဲၤဟ့ၣ်လီၤဘုသး သဝီတဖျၢၣ်န့ၣ် ဘုသးပှဲၤတဲလဲၣ်. န KNU ခိၣ်နၢ်တဒူၣ်န့ၣ် စံၣ်လီၤလၢကမျၢၢ်ကျါ ဟးလူၤဟ့ၣ်ဂံၢ်ဟ့ၣ်ဘါကမျၢၢ်မတၤဒု အိၣ်ဖဲလဲၣ်. ဟးမၤအီၣ်လၢတၢ်ကရၢကရိပံနုၤကပံနဲၣ်ကဲမ့ၢ်ဘျီဒုန့ၣ် မၢတၢ်ကရၢကရိန့ၣ်လဲၤလီၤ. လၢကနၢ်ဟူဘၣ်ခိၣ်နၢ်တၢ်ဟ့ၣ်ဂံၢ်ဟ့ၣ်ဘါတအိၣ်နီတဘျီ. နကွၢ်စၢ်ကွၢ်မး ပအိၣ်လၢထံချၢကီၢ်ချၢအံၤ ဟီၣ်ခိၣ်ဟိဖဲလဲၣ်, အဝဲဒၣ်ထံဒိၣ်လီၤဖဲလဲၣ်, ကလံၤမုၢ်လီၤဖဲလဲၣ်, ပှၤဟံၣ်ဟးဂီၤထဲလဲၣ်, ပှၤသံထဲလဲၣ်, ပှၤဘၣ်ဒိထဲလဲၣ်, ပှၤဘၣ်ကီဘၣ်ခဲထဲလဲၣ်, ပှၤကီၢ်ခိၣ်လၢကစၢ် လဲၤစံၣ်လီၤလၢ state တဘ့ၣ်ဘၣ်တဘ့ၣ် လဲၤကွၢ်ထွဲဒံဖိဃီဖိ တကးဒံးဘၣ်န့ၣ် လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်, သုတလိၣ်ကိၢ်ဘၣ်, ပကသူၣ်ထီၣ်န့ၢ်က့ၤသုဟံၣ်, သုတလိၣ်ကိၢ်ဘၣ်, ပကမၤန့ၢ်က့ၤသုမတၤဒုမတၤဒု, နကွဲးထူဝဲမၤန့ၣ်ပှဲၤဘျီလီၤ. တကးဒံးဘၣ်န့ၣ် လၢနသုကျါန့ၣ်တဲနၤ, တၢ်ကရၢကရိ 68 ဖုလၢဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢ သုမ့ၢ်မၤတၢ်သုကဘၣ်တဲပၠးကမျၢၢ်လီၤမးန့ၣ် တူၢ်လိာ်တသ့ဘၣ်, နဟးထီၣ်ပၠးပှၤညီန့ၣ်, နဆိကမိၣ်စၢ်, တၢ်န့ၣ်တၢ်မ့ၢ်တၢ်တီဧါဟါ, တၢ်န့ၣ်တၢ်မ့ၢ်တၢ်တီဧါဟါ. အာဏာရှင်ကို မဆန့်ကျင်ဘဲ တော်လှန်ရေးသမားတွေ နေ့တိုင်းပဲ ဆန့်ကျင်။ တော်လှန်ရေးသမား ဘာလဲ။ လံတော်လှန်ရေးသမား၊ စောက်ပတော်လှန်ရေးသမား သူတို့။ တော်လှန်ရေးသမား စစ်စစ်ဆိုရင် စော်ကားစရာ မလိုဘူး။ အခု အများကြီးပဲ။ ငါတို့ ကရင်စစ်သား စစ်တိုက်နေတယ်နော်။ ငါတို့ ကရင်စစ်သား စစ်တိုက်နေတယ်ဆိုတာ ငါတို့ ဂုဏ်ယူတယ်ရှင့်။ ခေါင်းဆောင် မကောင်းတာ ကိုယ်ဆဲတာ ဘာဖြစ်လို့လဲ။ ငါတို့ စစ်သားတွေ အများအပြားပဲ ဒုက္ခရောက်နေတယ်။ အစားအစာ မရှိ၊ ကျည်ဆံလည်း မပြည့်။ ဘာတွေ လာရေးနေတာလဲ ဟမ်။ ဘာတွေ လာရေးနေတာလဲ ဟမ်။ ဒီမှာ အာဏာရှင်ကို မင်းအောင်လှိုင်ကို သွားဆဲစရာ မလိုဘူး။ မင်းအောင်လှိုင် အလုပ် သူတို့လုပ်တာ။ ဒါပေမဲ့ ငါတို့ ကရင်ခေါင်းဆောင်တွေက သူတို့ပြောတဲ့ တော်လှန်ရေးအတွက် လူမျိုးအတွက်ဆို ပြည်သူအတွက်ဆို ဘာဖြစ်လို့ ပြည်သူအတွက် တော်လှန်ရေးအတွက် လုပ်ပြီးတော့ ကိုယ့်အတွက် ဘာပြန်ဖြစ်ရတာလဲ။ ဒါတွေကို ကျမ ပြောနေတာနော်။ နားလည်ပြီလား။ ဟမ် လာမစော်ကားနဲ့။ နင်တို့ ကရင်ခေါင်းဆောင်တွေကလေ အာဏာယူသက်သက်ပဲ။ အာဏာယူနေလို့ အချင်းချင်း မတိုက်ကြဘူးလေ။ ဒုက္ခရောက်တာ ပြည်သူ။ အာဏာယူနေတာ ခေါင်းဆောင်။ သူတို့ အာဏာယူလို့ မင်းအောင်လှိုင် အခုချိန်ထိ မကျဆုံးတာ သိလား။ နားလည်ပြီလား ဟမ်။ နားမလည်ရင် comment လာရေး။ သေသွားတဲ့လူတွေလည်း အများကြီး။ သေသွားတဲ့လူထဲမှာလည်းလေ တန်ဖိုးရှိတဲ့လူ သက်သက်ပဲနော်။ နင့်မိသားစု မပါလို့ နင်ဒီလောက်ထိ စကားပြောရဲတာနော်။ ဒီမှာ comment လာရေး ကောက်ကောက်ရေး။ ပြည်ပမှာ အောင်မြင် အောင်မှာပေါ့ရှင့်။ အခွင့်အရေးပဲလေ။ အခုက ငါ တိုက်ပွဲတိုက်နေတာပဲလေ။ ငါ တိုက်ပွဲတိုက်နေလို့ပေါ့။ ငါရဲ့ပြည်သူလည်း မျက်စိဖွင့် နားဖွင့်နော်။ ဒီမှာ တိုက်ပွဲဆိုတာ အရှေ့မှာသွားမှ တိုက်ပွဲလုပ်တာမဟုတ်ဘူး၊ တော်လှန်ရေးလုပ်တာမဟုတ်ဘူးနော်။ နားမလည်ရင် မှတ်ထား၊ နားလည်တယ်ဆိုရင်လေ comment ကောင်းကောင်းရေးနော်။ ဟမ် စောင့်ရှောက်မရှိဘူး။ တော်လှန်ရေးလုပ်တာ အရှေ့မှာပဲ သွားရတယ်ဆိုတာ ဘယ်သူက ပြောနေလို့လဲ ဟမ်? အိမ်မှာလည်း လုပ်လို့ရတယ်၊ လိုင်းပေါ်မှာလည်း လုပ်လို့ရတယ်။ နေရာတိုင်း လုပ်လို့ရတယ်နော်။ အဃိန့ၣ် သုက့ၤကွၢ်ကဒါစါ, ပှၤကညီတနၤနၤန့ၣ် စကဲမူဟဲက့ၤလီၤမၤလၢနကစၢ် ကိၢ်တဂ့ၤ, ကိၢ်တဂ့ၤ. ယစံးစံးအိၣ်ပာ်ခဲလၢာ်ခဲဆ့လီၤ. ဒ် Johnny တယောက်လည်း မသေတော့ဘူးလေ သူ။ ဘာမှ အကောင်း သူ တော်လှန်ရေးလုပ်တယ် ကောင်းတဲ့ဟာ တစ်ခုမှ သူမလုပ်ဘူး။ သေလည်း မသေနိုင်တော့ဘူး။ အသက်လည်းကြီးပြီ၊ ထွက်လည်း မထွက်ချင်သေးဘူး။ အာဏာယူကောင်တွေ။ နက့ၤကွၢ်မး စကဲမူဟဲက့ၤလီၤမၤလၢနကစၢ်, နတလိၣ်မၤလီၤတၢ်လၢထံချၢကီၢ်ချၢဘၣ်, မတၤဒုးကဲအံၤကဲန့ၣ်, ယမၤတၢ်မၤလၢ ယမၤတၢ်ပၢၢ်ဆၢလၢထံချၢကီၢ်ချၢမး ယမၤဘၣ်အါန့ၢ်သုဒံး. ယမူဒါဒိၣ်ဒံး, ယဘၣ်တဲတၢ်ကိးနံၤဒဲး, ဘျီဆၢထီၣ်ယမၤစၢၤတၢ်ကန့ၣ် ယဘၣ်လဲၤမၤတၢ်မၤကိးနံၤဒဲး. ဘၣ်ဒီးအကွၢ်ယၤဆါမဲာ်နာ်က့ ပှၤဟဲဆိၣ်ယၤကိးနံၤဒဲး. ကဲသိးယမၤသုမၤတကဲနီတဂၤဘၣ်. ဒီးကဲသိးယမၤနာ်က့သုမၤတသ့ဘၣ်. အဃိန့ၣ် သုတလိၣ်မၢယက့ၤလီၤ ယက့ၤလီၤ ယက့ၤလီၤ ယက့ၤလီၤဘၣ်. နဝါ ဘၣ်န့ၣ် အထွံၣ်မီၤကဲအိၣ်လၢထံချၢကီၢ်ချၢအိၣ်တဒူၣ်, ခဲခဲဟဲအါထီၣ်တဒုမးတဒု တဒုဝံၤမးတဒု တဒုဝံၤမးတဒု, တဲနၤ, သုဒ့အါအံၤဒ့စဲး, သုဒ့အါန့ၣ် တဲဘၣ်တၢ်ကစီၣ်ဒ့အါ မၤလၢပြည်သူဂီၢ် မၤလၢပြည်သူဂီၢ် မ့ၢ်တဲန့ၣ် မၤလၢကမျၢၢ်ဂီၢ်လဲၤလဲၤလီၤ ကမျၢၢ်တအီၣ်ဘၣ်အီဘၣ်ဘၣ်. အဃိန့ၣ် ကတဲသု, ဖိလီၤဃိးဖျၢၣ်လၢသုးက့နွံ အကကဲဘျုးကဲဖှိၣ်လၢကမျၢၢ်ဂီၢ်ထဲလဲၣ် သုအိၣ်ခိးကွၢ်ပၠး. အအံၤသုးက့နွံန့ၣ် သုးက့နွံန့ၣ် ပှၤကတ့ထီၣ်ကျဲလီၤအံၤ, တဲလၢဖိလီၤဃိးဖျၢၣ် မတၤတဂၤတ့ကျဲလီၤ ဘိၣ်ဆံၣ်သူးကတ့ထီၣ်ကျဲ, KNU တဒူၣ်န့ၣ်လဲၤဖဲလဲၣ်, တဟးမၤဂ့ၤမၤဝါထီၣ်တၢ်နီတမံၤမံၤ, နဘၣ်မၢလၢလဲၤဟးထၢတၢ်ခိတၢ်သွဲဒီးသဒါစါ မ့မ့ၢ်လၢတၢ်ခိတၢ်သွဲန့ၣ် တဘၣ်ယိးတန့ၢ်ဘၣ်. မ့မ့ၢ်လၢဘၣ်မၤစၢၤတၢ်န့ၣ် ဒွးတထံၣ်န့ၣ် ဒွး ဒွး ဒွးတထံၣ်န့ၣ် ဃ့တၢ်ညါန့ၣ် ဃ့တုၤလၢပိာ်တူအခိ တၢ်ရၤသံ တၢ်နးသံ အအံၤသုးက့ဃုန့ၣ် ကစးထီၣ်ထၢသုးတဲဝဲဒၣ် ထၢထီၣ်ဝဲ ထၢလီၤန့ၣ် မၤသံဝဲခဲလၢာ် ထၢလီၤထမၢထီၣ်တၢ်လၢတၢ်မဲာ်ညါ ဘျီဆှၢပယီၤဒ်န့ၣ်ဆှၢ ခးတၢ်ဒ်န့ၣ်ခး စၢၤလီၤဘိဒ်န့ၣ်စၢၤလီၤဘိ မတၤဒ်န့ၣ်မၤ ဘၣ်ဒီးသံဒ်န့ၣ်သံ တုၤလၢခဲကဘျီကွဲးထူဝဲကက့ၤသူၣ်ထီၣ်ဒၣ် အဝဲဒၣ်တီၢ်သၣ်ခိၣ် federal democracy အလီၤတံၢ်လီၤအံၤတဲသု အဃိန့ၣ် သုဒ်သုဖိမ့ၢ်အိၣ်န့ၣ် သုဆၢလၢယိၤကီၢ်မ့ၢ်န့ၢ်န့ၣ် ဆှၢတလၢဝံၤ အိၣ်လၢဘီကီး ပမၤအီၣ်မၤအီမ့ၢ်သ့န့ၣ် မၢအိၣ်လၢဘီကီးန့ၣ် နဝၤ အိၣ်လၢယိၤကီၢ်န့ၣ် မၤဃုာ်တဂ့ၤတၢ်တဒူၣ်န့ၣ် တပိာ်ကျံတပိာ်ကျိဘၣ် အဝဲသ့ၣ်တပျၢ်သးဘၣ် တၢ်လၢပျၢ်သးမူမရှိတဲ့ တော်လှန်ရေး ဘယ်တော့မှ မအောင်မြင်ဘူး လူတွေပဲ သေနေ အီစူလါ အီစူလါစဲ နီၢ် အီစူလါစဲ အီစူလါစဲ ဆိကမိၣ်စါ နဆိကမိၣ်စါ ကတဲလၢစကဲမူနတဲဒၣ်န့ၣ် ယကတဲလၢကစၢ်ကနၣ်မုာ်သ့ဘၣ်လဲၣ်ဟါ တၢ်လၢယၤတၢ်တမ့ၢ်ဘၣ်ယတတဲဘၣ် တၢ်လၢယၤယအိၣ်လၢယကိုယ်သိက္ခာ ကိုယ်သိက္ခာထိန်းတဲ့လူပဲ တၢ်လၢတၢ်ကမၤဘၣ်ဒိယကိုယ်သိက္ခာန့ၣ် ယတမၤနီတဘျီဘျီဘၣ် တၢ်တမ့ၢ်တတီဘၣ်ယတတဲဘၣ် နကွၢ်မးလၢယခါ ကချ့နာ်က့ၤအိၣ်ခံဖု ကချ့က့ၤမၤသကိးတၢ်သ့, ရခၢၣ်အိၣ်ခံဖု ရခၢၣ်က့ၤမၤသကိးတၢ်သ့, နပှၤကညီလၢကအါထီၣ်ဒံးခီ တဲလၢက့ၤမၤသကိးတၢ်တဂ့ၤ. တဂၤတဂၤန့ၣ် ကွၢ်သးမဲာ်ယဲသိးဒီးလၢယၤသူၣ်န့ၣ် တဲလီၤသးမးတဘူၣ်ဘၣ်, ပျံၤလီၤသးပၠးဒ့, ပျံၤဟုၣ်လီၤသးပၠးဒ့, တဲလၢတဖုတဖုလၢလီၤဖးတဂ့ၤ. ကွၢ်ဖဲလၢ KNU တဖုန့ၣ်ဘၣ်လံ, မၢကိးအိၣ်ဖှိၣ်ဘၣ်သုးက့နွံဘ့ၣ်လၢာ်, ဆ့ၣ်နီၤတၢ်အိၣ်ဖှိၣ်တကတၢၢ်ဘၣ်. နၤဒ်ယၤဒ်လၢကသ့လီၤသး နၤန့ၣ်ကမၤသံလီၤသး ကက့ၤပျိးလီၤသးလၢ ဃိၣ်လိာ်ကျိကပၤ သူမဲကျိကပၤ ကပၤလိာ်သးလၢဘ့ၣ်ဆ့ တတးဖိအတၢ်ကသံတ့ၢ်. ပမ့ၢ်တဲန့ၣ် ဟးဂီၤလၢာ်လီၤ တဲနၤ ပတတဲဘၣ် ပထံၣ်ပၠးပသးဒံး ပထံၣ်ပၠးပကိးသ့ၣ်ခါ ပထံၣ်ပၠး အဝဲဒၣ်ဟ စိတ်တွေဘာတွေအကုန်လုံးထင်ရတယ် ဒီမှာနှလုံးရောဂါရှိတယ်နော် တၢ်ယအိၣ်လၢသးတၢ်ဆါဃီလီၤ ယသးတၢ်ဆါမ့ၢ်တအိၣ်ဘၣ်န့ၣ် ယမ့ၢ်တဲအဖုခဲလၢာ်ထံၣ်န့ၣ်သံ ဟဲသု ဟဲသု န comment ယဲလၢနဂီၢ်န့ၣ် အဘျုးအဖှိၣ်မးတအိၣ်ဘၣ် ယန့ၢ်အါထီၣ်ပၠးက့ ယသးလၢသုတဒူၣ်အံၤ အအံၤမးန့ၣ် အဝဲသ့ၣ်တၢ်ဖံးတၢ်မၤ ပတတဲခဲလၢာ်ဘၣ် ဘၣ်လဲၣ် သုးမုၢ်သံၣ်ဘိတၢ်ဘံၣ်တၢ်ဘၢအိၣ်ဒံး ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါန့ၣ် တမ့ၢ်လၢပှၤခးလိာ်သးလၢကျိကလံၤဘၣ် ပှၤခးလိာ်သးလၢကျိနီၢ်ကီၢ်အဃိန့ၣ် Any good news about ကီၢ်လါစံ ကီၢ်လါစံတဒုန့ၣ် ဟဲကိးယၤ phone တနံၤညါအံၤ ဟဲဆၢန့ၢ် ဟဲကိးယၤ phone လဲၣ် ဟဲကိးယၤ ဟဲဆၢန့ၢ်ယၤ message သးတသူၣ်တဆါ သးတဆါ ကဟဲတဲယၤလၢယတဲကြီအဂ့ၢ်အကျိၤ ယအီသ့ၣ်စးယထံၣ်သု အမ့ၢ်ဟးက့ၤထီၣ်မး ဝဲန့ၣ်မ့ၢ်ပှၤကိးဒၣ် terrorist ကချင်ညီတယ် AA ညီတယ် ကရင်ကတော့မညီဘူး ကရင်ကတော့အာဏာယူတယ်လေ အဲ့ဒါကြောင့်မလို့ တချို့တခါတလေလဲ PDF တွေအတွက် ရင်လေးတယ်သိလား သူတို့လည်း သနားတယ် သူတို့ကလည်းလူပဲလေ ဗမာပဲဖြစ်ဖြစ်ပေါ့နော် သူတို့ခေါင်းဆောင်တွေက နိုင်ငံရေးကစားနေတယ် ကရင်ခေါင်းဆောင်တွေလည်း နိုင်ငံရေးကစားနေတယ် သေတဲ့လူကတော့လူငယ်တွေ သူတို့ကတော်တော်လေးယုတ်မာတာနော် သူတို့ကလူယုတ်မာ ကျမပြောတာတကယ် အမှန်တရားပြောလို့ သူများမကြိုက်ကြဘူးသိလား က့ၤမၤနမိၢ်န့ၣ် နဆိကမိၣ်န့ၣ် နဆိကမိၣ်န့ၣ်ကလီၤ PDF ဟဲသံလၢပှၤကညီကီၢ်ဒီဒူၣ်လံ လၢကချ့ကီၢ်သ့ၣ်ဂ့ၤ လၢလါၡိသ့ၣ်န့ၣ် သံဒီဒူၣ် ပှၤသံ တော်လှန်ရေးတခါတခါဒုး ပှၤကဘၣ်သံန့ၣ် ပသ့ၣ်ညါမး တၢ်မ့ၢ်သး တၢ်လၢတကြၢးသံဘၣ် လၢပှၤဂဲၤလိာ်ကွဲအဖီခိၣ်လီၤ ဘၣ်သံလၢကလီကလီဒုးန့ၣ် ပကတဲလဲၣ် ပသးတမုာ်က့ၤဘၣ် ပအဲၣ်ဒိးတဲန့ၣ် အဃိန့ၣ် တဟါညါန့ၣ် စကဲမူခဲတဲလၢသုပှဲၤအံၤလီၤ ခဲမုၢ်ဆ့ၣ်မးပကတဲတၢ် ပှၤတဲအါလၢစကဲမူယဘၣ်ပတုာ်ယတၢ်ကစီၣ်အဃိန့ၣ် ယကဘၣ်တဲအါဒီး လၢညါခါန့ၣ် ယတဲတနံၤတဘျီခဲ ယကတဲကဒါတနံၤခံဘျီ ဘၣ်မနုၤဃိသးလဲၣ် ခီဖျိလၢပှၤစဲးယၤအဃိန့ၣ် I'm sorry အဃိန့ၣ် နၤလၢဂ့ၤကိးဂၤဒဲး ယပှၤကလုာ်ယပှၤကညီ ထံဖိကီၢ်ဖိကိးဂၤဒဲး ပြောမှာ ပြောမှာ အမှန်တရားကို နေ့တိုင်းကိုပြောမှာ ဘာဖြစ်လို့လဲဆိုတော့ ပြည်သူအတွက်ဆိုရင် ပြောရမှာပဲနော် 10 ယောက် ကျမကို 10 ယောက် 10 ယောက် လူထဲမှာ 10 ယောက်ရှိတယ် ကိုးယောက် ကျမကိုအားပေးတယ် တစ်ယောက်ကတော့ ကျမကိုလာဆဲတယ် စောက်ကြည့်မစိုက်ဘူးရှင်နော် မမိုးနဲ့တော့ ကွာပ ကွာမှာပေါ့ ငါတို့က ကရင်က ကရင်ပဲ ဘယ်သူ့ကိုမှလည်း မထောက်ခံဘူး ဘယ်သူ့ကိုမှလည်း မစော်ကားဘူး ဒါပေမဲ့ မလုပ် မကောင်းတဲ့လူကတော့ ကိုယ်ဆဲမှာပဲ စော်ကားမှာပဲ ဒါကတော့ ကိုယ့်ရဲ့အလုပ်ပေါ့ မင်္ဂလာပါရှင် နေကောင်းလား ညီမလေး နေကောင်းပါတယ်ရှင် တတိယတော့ ပြောတာ ပြောပြီးပြီနော် အဲ့ဒါကြောင့်မလို့ ကျေးဇူးတင် လာကြည့်ပေးတဲ့အတွက်လည်း ကျေးဇူးတင်ပါတယ်နော် God bless you all နော် တၢ်ဘျုးကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲး